နံၤလၢအဂ့ၤကိးဂၤဒဲးလီၤ. စးလၢမုၢ်ဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ်, လၢသးဒီတဖျၢၣ်ညါ ပဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ကိးဂၤဒဲး လၢအိၣ်လၢလီၢ်ယံၤလီၢ်ဘူး လၢသရိာ်စိမိၤအံၤအပူၤဒီးလၢတၢ်လီၢ်ကိးတီၤဒဲး ဒီးဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး လၢဘူၣ်သကိးဘါသကိးတၢ်လၢ Zoom, လၢ Facebook, လၢ YouTube ဒီးလၢတၢ်လီၢ်ဖဲအံၤ အဆိကတၢၢ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤမး. ဒီးအခဲအံၤန့ၣ် အဆိကတၢၢ်ပကနၢ်ဟူဘၣ် တၢ်သးဝံၣ်ဆှၢနုာ်တယုၢ် လၢပပုၢ်ဒ့ခွါသရၣ် Cyrus န့ၣ်လီၤမး. မ့ၢ်ဝံၤဒီးကပိာ်ထွဲထီၣ်အခံလၢတၢ်ဒ့ဆှၢနုာ် လၢပပုၢ်ဆံးသ့ၣ်တဖၣ် လၢအမ့ၢ်ဝဲဒၣ်စၢၤထွဲသီဖိလံၤသ့ၣ်တဖၣ် အဝဲသ့ၣ်ကဒ့သကိးတၢ်န့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်ဆှၢနုာ်အဆိကတၢၢ်တယုၢ် လၢပပုၢ်ဒ့ခွါသရၣ် Cyrus န့ၣ်လီၤ. ပှ့ၤက့ၤန့ၢ်တၢ်ဆၢကတီၢ် မုၢ်နံၤတဖၣ်မ့ၢ်အအၢအသီ, ပမ့ၢ်မူလၢသးန့ၣ်အပူၤ, မ်ပလဲၤလၢအကျဲပူၤ, ပမ့ၢ်ယွၤအတၢ်လုၢ်ဟံၣ် ယွၤအိၣ်လၢပပူၤ, ဆိကမိၣ်ထီၣ်ဒီးသ့ၣ်ညါ, အိၣ်မူလၢတၢ်ပလီၢ်သး ပှ့ၤက့ၤန့ၢ်တၢ်ဆၢကတီၢ် မ့ၢ်အအၢအသီ, ပမ့ၢ်မူလၢသးန့ၣ်အပူၤ, မ်ပလဲၤ ပမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်လၢပပူၤ, ဆိကမိၣ်ထီၣ်ဒီးသ့ၣ်ညါ, အိၣ်မူလၢတၢ်ပလီၢ်သး ပှၤတဂၤဂၤမ့ၢ်ဘၣ်ဟးဂီၤ ယွၤတၢ်လုၢ်ဟံၣ်, ယွၤကမၤဟးဂီၤစ့ၢ်ကီးအီၤလီၤ. အဂ့ၢ်ဒ်အံၤ, ယွၤတၢ်လုၢ်ဟံၣ် မ့ၢ်ဝဲတၢ်စီတၢ်ဆှံ, ဒီးပနီၢ်ခိပနီၢ် ကစၢ်မ့ၢ်တၢ်ဒ်န့ၣ်အသိး ပှ့ၤက့ၤန့ၢ်တၢ်ဆၢကတီၢ်, မုၢ်နံၤတဖၣ်မ့ၢ်အအၢအသီ, ပမ့ၢ်မူလၢသးန့ၣ်အပူၤ, မ်ပလဲၤလၢအကျဲပူၤ, ပမ့ၢ်ယွၤလုၢ်ဟံၣ်, ယွၤအသးလၢပပူၤ, ဆိကမိၣ်ထီၣ်ဒီးသ့ၣ်ညါ, အိၣ်မူလၢတၢ်ပလီၢ်သး ပှၤတဂၤဂၤမ့ၢ်ဘၣ်ဟးဂီၤ ယွၤတၢ်လုၢ်ဟံၣ်, ယွၤကမၤဟးဂီၤစ့ၢ်ကီးအီၤ. အဂ့ၢ်ဒ်အံၤ, ယွၤတၢ်လုၢ်ဟံၣ် မ့ၢ်ဝဲတၢ်စီတၢ်ဆှံ, ဒီးပနီၢ်ခိပနီၢ် ကစၢ်မ့ၢ်တၢ်ဒ်န့ၣ်အသိး ပှၤတဂၤဂၤမ့ၢ်ဘၣ်ဟးဂီၤ ယွၤတၢ်လုၢ်ဟံၣ်, ယွၤကမၤဟးဂီၤစ့ၢ်ကီးအီၤလီၤ. အဂ့ၢ်ဒ်အံၤ, ယွၤတၢ်လုၢ်ဟံၣ် မ့ၢ်ဝဲတၢ်စီတၢ်ဆှံ, ဒီးပနီၢ်ခိပနီၢ် ကစၢ်မ့ၢ်တၢ်ဒ်န့ၣ်အသိး ပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤ, အဃိသတးန့ၣ်ဒီး ပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်သကိး ပခွ့ၡၢၣ်တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤဒီး ယကဖးထီၣ်ကစၢ်ယွၤအကလုၢ်ကထါထဲတတီၤ, ဒီးဝံၤအလီၢ်ခံ ကပိာ်ထွဲထီၣ်အခံလၢ ပပုၢ်သရၣ်ယူၤဒံစ့ အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤလၢတၢ်ထုကဖၣ်အိၣ်ထီၣ်, မ့ၢ်ဝံၤဒီး ပဝဲကိးဒံနီၢ်ဂၤဒဲး ပကသးဝံၣ်ဆီၣ်ထွဲက့ၤလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်တၢ်တိာ်ထူကဆှၢပကျဲ, တိၢ်န့ၢ်ဟံၣ်ဃာ်ဒီးပိာ်ထွဲ, လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘါ, ခီဖျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤဘၣ်ဃးပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီးဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ်, ပဝဲ ပမ့ၢ်ဃုာ်ဒီးပကဃိ, ဖိထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖိတၢ ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး, သုထံၣ်န့ၢ်ယၤလီၤ. ခဲအံၤန့ၣ် ပပုၢ်သရၣ်ယူၤဒံစ့ အဝဲဒၣ်ကဘါထုကဖၣ်ကွဲမုာ်ကစၢ်ယွၤလၢတၢ်ထုကဖၣ်အိၣ်ထီၣ်န့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မး စံးဘျုးပၢ်ယွၤလၢသးဒီဖျၢၣ်လီၤ. မ့ၢ်ဂ့ၢ်ဒ်လဲၣ်, ပမုၢ်နံၤမုၢ်သီလၢဖဲခီဖျိအိၣ်မူတ့ၢ်သ့ၣ်တဖၣ်, မ့ၢ်ဒၣ်ထဲနဘျုးနဖှိၣ်, မ့ၢ်ဒၣ်ထဲနတၢ်ဆိၣ်ဂ့ၤဆိၣ်ဝါ, နတၢ်ကဟုကယာ်, နတၢ်အဲၣ်တၢ်ကွံသ့ၣ်တဖၣ်လီၤ. မ့မ့ၢ်လၢပဝဲတခီဒုး တမ့ၢ်တၢ်နီတမံၤဘၣ်. အဃိသတးဒီးပၢ်ဧၢ, ပမ့ၢ်တမ့ၢ်တၢ်နီတမံၤဘၣ်ဆၣ်က့န့ၣ် ပၢ်ဧၢ, နတလဲၤသဒၣ်ပှၤဒံးဘၣ်. မ့မ့ၢ်တခီ နကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်, ဒီးနတူၢ်လိာ်ဘၣ်စ့ၢ်ကီးဒံး ပတၢ်အိၣ်မူတုၤလၢမုၢ်တနံၤညါအံၤ, နဆိၣ်ဂ့ၤဒံးပှၤတုၤလၢမုၢ်တနံၤညါအဃိ, စံးဘျုးယွၤလၢသးဒီဖျၢၣ်လီၤ. မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ယွၤကစၢ်ဧၢ, ဆၢကတီၢ်နၣ်ရံၣ်အံၤလီၤ. ပပာ်ဖှိၣ်ထီၣ်သကိးပသးလၢနဂီၢ်ထံးမဲာ်ညါ, ဒီးပကဘူၣ်ထီၣ်ဘါထီၣ် စံးဘျုးစံးထီၣ်ပတြၢၤ နဘျုးနဖှိၣ်န့ၣ်လီၤ. အဃိသတးဒီးပၢ်ဧၢ, တၢ်သူၣ်ဝံၣ်သးဆၢ, တၢ်ဒ့တၢ်အူလၢသီၣ်ထီၣ်တ့ၢ်လံသ့ၣ်တဖၣ်မ့ၢ်ဂ့ၤ, ကသီၣ်ထီၣ်ဒံကဒီးသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်လၢဘၣ်ပၢ်ယွၤအသး, ဒီးယွၤကစၢ်ဧၢ, ပတၢ်ဟဲပာ်ဖှိၣ်ထီၣ်ပသးတဘျီညါအံၤစ့ၢ်ကီး ကမ့ၢ်တၢ်လၢ သုတအိၣ်ဖျါလၢခိရ့ၣ်, မ့ၢ်တခီကမ့ၢ်တၢ်လၢသူၣ်လၢသးနီၢ်နီၢ် သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤကစၢ်ဧၢ, နကလုၢ်ကထါစီဆှံတၢ်မ့ၢ်တၢ်တီလၢကသီၣ်ထီၣ်, တၢ်ဟ့ၣ်ဂံၢ်ဘါလၢကသီၣ်ထီၣ်, ကမ့ၢ်တၢ်လၢဘၣ်ပၢ်ယွၤအသး, ဒီးလၢပှၤလၢဒိကနၣ်တၢ်ဖိကိးဒံကိးနီၢ်ဂၤဒဲးစ့ၢ်ကီး ကတိၢ်န့ၢ်ဖံးဃာ်, ဒီးသုတပျဲလဲၤပူၤကွံာ်အီၤဒ်ထံၣ်လဲၤပူၤကွံာ်လၢာ်အသိးတဂ့ၤ. မ့ၢ်တခီ ပကအိၣ်မူစိာ်မူစိာ်ဂဲၤအီၤလၢပသးသမူခါဆူမဲာ်ညါအဂီၢ် ပလိၣ်ဘၣ်ယွၤကစၢ်တၢ်မၤစၢၤ သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤကစၢ်ဧၢ, တၢ်ဃ့သကွံာ်ညါတၢ်ထုကဖၣ်လၢခံလၢကသီၣ်ထီၣ်, ကမ့ၢ်တၢ်လၢဘၣ်ပၢ်ယွၤအသး, ဒီးပၢ်ယွၤကဒိကနၣ်, ဒီးလူလီၤဂာ်လီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤကစၢ်ဧၢ, စဲးဖီကဟၣ်တမံၤလၢ်လၢ်, တၢ်ဒ့တၢ်အူ, တၢ်လၢကသီၣ်ထီၣ်, တၢ်လၢဆၢကတီၢ်နၣ်ရံၣ်အံၤ, ဘၣ်တၢ်စူးကါအီၤတမံၤလၢ်လၢ် ပလုၢ်ထီၣ်အါလီၤလၢပၢ်ယွၤအစုပူၤ ဆိၣ်ဂ့ၤဒီးသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤကစၢ်ဧၢ, ပတၢ်ဆၢကတီၢ်လၢအအိၣ်လီၤတဲာ်သ့ၣ်တဖၣ် အိၣ်ပိာ်ပှၤမၤစၢၤပှၤ လၢခရံာ်မံၤပဃ့နၤတၢ်အဲၣ်ယွၤကစၢ်ဧၢ, အၤမ့ၣ်. စီဆှံ, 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 ထဲတၢ်လၢကစၢ်ယွၤ, တၢ်သးဝံၣ်အသီလၢဟီၣ်ခိၣ်တီဘၣ်ဆူနအိၣ်, စီဆှံ, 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 တၢ်ကညီၤတၢ်သ့ယွၤ, တဂၤတဂၤကီ, တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢဖိသၣ်အသနၢၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. တနံၤညါအံၤန့ၣ် လၢဖိသၣ်သနၢၣ် ပှၤလၢကရူၢ်န့ၢ်ပှၤ ကစၢ်ယွၤအကလုၢ်ကထါ လံာ်စီဆှံ လၢမဟါတနံၤ ပအိၣ်ဒီး church school ဖိသ့ၣ်တဖၣ် အဝဲသ့ၣ်မၤဝဲဒၣ်တၢ်သတြီၤ တၢ်ရူၢ်ပြၢကစၢ်ယွၤအကလုၢ်ကထါ, ဒီးတနံၤညါအံၤန့ၣ် ပှၤလၢကရူၢ်န့ၢ်ပှၤလံာ်စီဆှံသ့ၣ်တဖၣ်န့ၣ် မ့ၢ်ပှၤလၢအမၤန့ၢ်ခိၣ်ဖးတၢ ဒီးပှၤလၢအမၤတၢ်အဂ့ၤကတၢၢ် ဒီးဂ့ၤဝဲဒိၣ်မးသ့ၣ်တဖၣ် ပှၤအိၣ်ဝဲဒၣ်ယဲၢ်ဂၤ လၢအမ့ၢ်ဝဲဒၣ် နီၢ်စံၣ်စိမုၣ်, စီၤ Precious, စီၤ Charlie, ဒီးနီၢ်စူစူဖီ, ဒီးနီၢ် Rose Queen န့ၣ်လီၤ. ဒီးတနံၤညါအံၤန့ၣ်လၢ ပှၤလၢကတဲန့ၢ်ပှၤတၢ်တဲ, အဆိကတၢၢ်ပှၤလၢကတဲန့ၢ်ပှၤတၢ်တဲဒုးမ့ၢ်ဝဲဒၣ်ပပုၢ်ဒ့မုၣ် ထံဆၢသီန့ၣ်လီၤ. ဒီးအဝဲသ့ၣ်ကကပာ်ဖှိၣ် ဒီးသးဝံၣ်စ့ၢ်ကီးတၢ်သးဝံၣ်တယုၢ်န့ၣ်လီၤ. ဒီးခဲကလၢဖိသၣ်သနၢၣ်အတၢ်ရဲၣ်တၢ်ကျဲၤမ့ၢ်ဝံၤခဲလၢာ်ခဲဆ့န့ၣ်ဒီး ပှၤလၢကဘါထုကဖၣ်ဆၢဂ့ၤဆၢဝါက့ၤဖိဆံးကိးဂၤဒဲး ဃ့ကညးဘၣ်လၢပ ညါသရၣ်မုၣ်ဆၢစ့ လၢအမ့ၢ်ဝဲဒၣ်ပသရၣ်မုၣ်မနၤၡ့မိၣ် အဝဲဒၣ်ကဘါထုကဖၣ် ဆၢဂ့ၤဆၢဝါက့ၤဖိဆံးကိးဒံနီၢ်ဂၤဒဲးလၢတၢ်ထုကဖၣ်ဆၢဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အ့းဖ့းစူးအဆၢဒိၣ် 5 အဆၢဖိ 8. ကပီၤထီၣ်လၢကစၢ်ခရံာ်အဘီ, ကပီၤထီၣ်ဟ့ၣ်လီၤသကိးပသး, ကပီၤထီၣ်ခရံာ်ဘီမုၢ်အဂီၢ် လၢသပှၢ်, ကပီၤထီၣ်လၢကစၢ်ခရံာ်အဂီၢ်, ကပီၤထီၣ်ဟ့ၣ်လီၤသကိးပသး, ကပီၤထီၣ်ခရံာ်ဘီမုၢ်အဂီၢ် လၢသပှၢ်, ဒ်ပမ့ၢ်မူခိၣ်အဘီမုၢ်ဖိတဖၣ်, ဖဲတၢ်သ့အိၣ်ဒီးပှၤ ပကမၤတဂၤလၢပလီၢ်ဒၣ်ဝဲ ကကျဲးစၢးသပှၢ်. ပကကွၢ်လၢဖိသၣ်ယ့ၣ်ၡူး, ဒိၣ်ထီၣ်လၢနီၢ်ခိဒီးနီၢ်သး, လၢယွၤဒီးပှၤကညီမဲာ်ညါ. ကပီၤထီၣ်လၢကစၢ်ခရံာ်အ ကပီၤထီၣ်ဟ့ၣ်လီၤသကိးပသး, ကပီၤထီၣ်ခရံာ်ဘီမုၢ်အ လၢသပှၢ်, ဒ်ပမ့ၢ်မူခိၣ်အဘီမုၢ်ဖိတဖၣ်, ဖဲတၢ်သ့အိၣ်ဒီးပှၤ ပကမၤတဂၤလၢပလီၢ် ကကျဲးစၢးသပှၢ်. ပကကွၢ်လၢဖိသၣ်ယ့ၣ်ၡူး, ဒိၣ်ထီၣ်လၢနီၢ်ခိဒီးနီၢ်သး, လၢယွၤဒီးပှၤကညီမဲာ်ညါ. ဒ်ပမ့ၢ်မူခိၣ်အဘီမုၢ်ဖိတဖၣ်, ဖဲတၢ်သ့အိၣ်ဒီးပှၤ ပကမၤတဂၤလၢပလီၢ်ဒၣ်ဝဲ ကကျဲးစၢးသပှၢ်. ပကကွၢ်လၢဖိသၣ်ယ့ၣ်ၡူး, ဒိၣ်ထီၣ်လၢနီၢ်ခိဒီးနီၢ်သး, လၢယွၤဒီးပှၤကညီမဲာ်ညါ. လၢယွၤဒီးပှၤမဲာ်ညါ. ပစံးဘျုးနၤဒိၣ်မးလီၤပၢ်ယွၤဧၢ, နဟ့ၣ်ပှၤမုၢ်နံၤမုၢ်သီတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲဒီးရ့လိာ်မုာ်လိာ်ပသး, ဒီးဒိကနၣ်ဘၣ်ကစၢ်အကလုၢ်ကထါလၢကစၢ်တၢ်လုၢ်လီၢ်စီဆှံအပူၤ, ဒ်သိးအံၤအဃိဒီးပစံးဘျုးကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပၢ်ယွၤဧၢ, ကတီၢ်ဒီးနၣ်ရံၣ်အံၤ ပနၢ်ဟူဘၣ် ဒီးပထံၣ်ဘၣ် ပဖိမုၣ်ဖိခွါသ့ၣ်တဖၣ် အဝဲသ့ၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ခီဖျိလၢတၢ်ဟ့ၣ်ထီၣ် တၢ်တဲတၢ်တဲဖိသ့ၣ်တဖၣ်, ဒီးတၢ်ရူးကစၢ်အကလုၢ်ကထါ, တၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ် ပဒိကနၣ်ဒီးမုာ်သးဘၣ်ပှၤဒိၣ်နီၢ်မးန့ၣ်လီၤ. ဒီးပဆၢဂ့ၤဆၢဝါက့ၤပဖိမုၣ်ဖိခွါသ့ၣ်တဖၣ် ဒ်အဝဲသ့ၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ ခီဖျိလၢအဝဲသ့ၣ်မၤလိမၤဒိးဘၣ်ကစၢ်ကလုၢ်ကထါအသိးန့ၣ် ကဒိၣ်ထီၣ်ထီထီၣ်ဆူညါ လၢအတၢ်အိၣ်မူန့ၣ် ကစၢ်ကပၢဆှၢကွံာ်ကယာ်အီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်သူၣ်ဆးသးဆးတၢ်နုာ်လီၤနၢ်လီၤ, ကအိၣ်ဒီးတၢ်ဒိကနၣ်တၢ်ယူးယီၣ်ပာ်ကဲမိၢ်ပၢ်သူၣ်က့သးပှၢ်သရၣ်သမါ, ဒီးကဒိၣ်ထီၣ်ဒ်တၢ်ဘၣ်ယွၤ ဒီးပှၤကညီသးကသ့, ဒီးကမၤလိအါထီၣ်ဘၣ်ဒ်ကစၢ်သးဘိယွၤအကလုၢ်ကထါသ့ၣ်တဖၣ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်စ့ၢ်ကီး ဖိမုၣ်ဖိခွါလၢဟဲတတုၤသ့ၣ်တဖၣ်, တနီၤနီၤလၢအိၣ်လၢတၢ်ဆူးတၢ်ဆါ, ဒီးတနီၤဘၣ်အိၣ်လၢတၢ်ဆါဟံၣ်, တနီၤနီၤဘၣ်အိၣ်ဒၣ်လၢဟံၣ်လၢဃီ, လၢတၢ်ဆူးတၢ်ဆါလီၢ်မံခိၣ်အပူၤန့ၣ် ပဆၢဂ့ၤဆၢဝါက့ၤအဝဲသ့ၣ်ကိးဒ်နီၢ်ဂၤဒဲးန့ၣ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်, ကသံၣ်ကသီဒီးကအိၣ်ဘၣ်အီၣ်ဘၣ်သူၣ်ဘၣ်စွဲဘၣ်ဝဲ, ဒီးကဘၣ်လီၢ်ဖီဒ့, ဒီးကဘျါက့ၤဝဲအိၣ်ဆူၣ်အိၣ်ချ့ထီၣ်က့ၤ, ဒီးကဟဲဒီးမၤရ့လိာ်မုာ်လိာ်ဘၣ်ကစၢ်သးဘိယွၤ, ကမၤလၤကပီၤဘၣ်ဒ်ကစၢ်သးဘိယွၤ, ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ်အံၤန့ၣ်တက့ၢ်. ဒီးပဆၢဂ့ၤဆၢဝါစ့ၢ်ကီးသရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤ ထူၣ်စုနဲၣ်ကျဲပဖိမုၣ်ဖိခွါသ့ၣ်တဖၣ်လၢကစၢ်ကလုၢ်ကထါအံၤန့ၣ် ကစၢ်ကဟ့ၣ်အဝဲသ့ၣ်လၢတၢ်ဂံၢ်တၢ်ဘါ လၢနီၢ်ခိနီၢ်သး တၢ်ကူၣ်သ့တၢ်သ့ၣ်ညါလၢလၢပှဲၤပှဲၤ, ဒီးကဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤဆူညါ, ဒီးကမၤလၤကပီၤကစၢ်သးဘိယွၤအါထီၣ်ဘၣ်ဒ်လၢတၢ်မူဆူညါသ့န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပျၢ်ကွံာ်ပတၢ်သရူးတၢ်ကမၣ် ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲး, ခီဖျိပကစၢ်ယ့ၣ်ၡူးခရံာ်မံၤပူၤ ပဃ့နၤဒီးပစံးဘျုးနၤလီၤ. အိၣ်လၢမူခိၣ်ပပၢ်သးဘိယွၤဧၢ, အၤမ့ၣ်. ပစံးဘျုးဘၣ် ဖိဆံးကိးဒ်နီၢ်ဂၤဒဲး, ဒီးသရၣ်သရၣ်မုၣ်ကိးဂၤဒဲး လၢအတီခိၣ်ရိၣ်မဲ ဒီးသိၣ်လိနၢ်ယုာ်ဝဲသ့ၣ်တဖၣ်, ဒီးပ ညါသရၣ်မုၣ်လၢဘါထုကဖၣ် ဆၢဂ့ၤဆၢဝါ ပဖိဆံးကိးဂၤဒဲး တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ကျဲၤလၢတၢ်ဖးခီဆၢ လံာ်စီဆှံအဆၢကတီၢ်န့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပှၤလၢကတီခိၣ်ရိၣ်မဲန့ၣ် ပှၤလၢတၢ်ဖးခီဆၢ ကစၢ်ယွၤအကလုၢ်ကထါလံာ်စီဆှံ မ့ၢ်ဝဲဒၣ်ပပုၢ်သရၣ်ကျိာ်ဝါန့ၣ်လီၤ. ပကဖးခီဆၢသကိးလံာ်စီဆှံ ဖျါဖဲလံာ်သးဝံၣ်အလီၢ်ခံ နီၣ်ဂံၢ် 32, သးသမူအဂၢၢ်အကျၢၤ, နီၣ်ဂံၢ် 32, သးသမူအဂၢၢ်အကျၢၤ. ပကဖးဆိလၢလံာ်စီဆှံအလီၢ်လံန့ၣ်လီၤ. ကစၢ်ဧၢ, နမ့ၢ်တ့ၢ်တၢ်အိၣ်တၢ်ဆိးအလီၢ် လၢပဂီၢ်အစိၤစိၤအဃၣ်ဃၣ်လီၤ. နဒုးက့ၤက့ၤပှၤကညီဆူတၢ်လီၢ်ကလဲတၢ်, ဒီးနစံးက့ၤက့ၤတက့ၢ် ပှၤကညီဖိသ့ၣ်ဧၢ. နစိာ်ကွံာ်အီၤဒ်လၢထံလုၢ်ဘၢတၢ်အသိး, အဝဲသ့ၣ်မၤအသးဒ်တၢ်မံမီၣ်အသိး, လၢမုၢ်ဂီၤမၤအသးဒ်နီၣ်ဧိၤမံၤဧိၤလၢအဒိၣ်ထီၣ်အသိးလီၤ. ပနံၣ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ, အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 60 ဒီး, တၢ်လၢတၢ်ဂံၢ်တၢ်ဘါန့ၣ် မ့ၢ်တၢ်ကိၢ်တၢ်ဂီၤ, ဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲ, ဒီးပယူာ်ထီၣ်ကွံာ်လီၤ. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. လံာ်စီဆှံအသီ, ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢအသိးန့ၣ်, ပှၤကညီအဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်ဘၣ်. ယ့ၣ်ၡူးစံးဘၣ်အီၤ, နဒီပုၢ်ဝဲၢ်ခွါကဂဲၤဆၢထၢၣ်က့ၤလီၤ. ပကဖးသကိး, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ, ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. တၢ်န့ၣ်နနာ်စ့ၢ်ကီးဧါ. ဒီးစံးဘၣ်အီၤ, ယနာ်လီၤ. ကစၢ်ဧၢ, ယနာ်လၢနမ့ၢ်ပှၤဟဲလီၤဆူဟီၣ်ခိၣ်ချၢ ယွၤအဖိခွါခရံာ်န့ၣ်လီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤဒီး ပကဖး ဒီးဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီ ထဲတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 21 အဆၢဖိ 4 တုၤလၢ 6 န့ၣ်လီၤ. ယိၤဟၣ် အဆၢဒိၣ် 21 အဆၢဖိ 4 တုၤလၢ 6 န့ၣ်လီၤ. ဒီးဖဲမုၢ်ဆ့ၣ်ထီၣ်န့ၣ် ယ့ၣ်ၡူးဆၢထၢၣ်လၢထံနံၤလီၤ. ဘၣ်ဆၣ်ဒီးအပျဲၢ်အဘီၣ်တသ့ၣ်ညါဘၣ်လၢအမ့ၢ်ယ့ၣ်ၡူးဘၣ်. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, တၢ်အီၣ်အိၣ်တမံၤမံၤဧါ. ဒီးစံးဆၢအီၤ, တအိၣ်ဘၣ်. ဒီးစံးဘၣ်အီၤ, တ့ၢ်လီၤစၢ်လၢကဘီအဃၢၤစုထွဲတခီ, ဒီးသုကထံၣ်န့ၢ်တၢ်လီၤ. မၤသးဒ်န့ၣ်ဒီး အဝဲသ့ၣ်တ့ၢ်လီၤဝဲ, ဒီးဘၣ်ညၣ်ဂီၤမုၢ်, ဒီးထူးစၢ်တန့ၢ်ဘၣ်လၢညၣ်ဂီၤမုၢ်အဃိန့ၣ်လီၤ. လၢတၢ်သဂၢၢ် ယွၤကလုၢ်ကထါတၢ်ကစီၣ်အဂီၢ်န့ၣ်ဒီး ပဝဲကိးဂၤဒဲး ပကဆၢထၢၣ် ဒီးသးဝံၣ်သကိး ထါသးဝံၣ်အသီနီၣ်ဂံၢ် 169, ထါသးဝံၣ်အသီနီၣ်ဂံၢ် 169, ယစူၢ်က့ၤနာ်က့ၤမတၤမတၤ ယသ့ၣ်ညါယဲ, အဝဲဒၣ်ခဲလၢာ်ခဲဆ့ယဲၢ်ဆၢန့ၣ်လီၤ. ပကသးဝံၣ်အီၤကိးဆၢဒဲးန့ၣ်လီၤ. ကစၢ်ယွၤတၢ်အဲၣ်လီၤလိၤလီၤလး, ဟ့ၣ်ယၤမနုၤဃိလဲၣ်, တကြၢးယဲၢ်လၢတၢ်အုၣ်ခီၣ်ယၤ, ဘၣ်ဆၣ်ယမ့ၢ်အပျဲၢ် အဝဲဒ်အံၤ ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ်, ကပၢတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. တၢ်စူၢ်တၢ်နာ်အုၣ်ခီၣ်က့ၤယၤ, ယွၤဟ့ၣ်ယၤသ့ဒ်လဲၣ်, တသ့ၣ်ညါယဲအဝဲဘၣ်ဆၣ်, မၤမံယသးလၢပှဲၤ အဝဲဒ်အံၤ ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ်, ကပၢတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. သးစီဆှံထိၣ်ဂဲၤထီၣ်ပှၤသး ဒ်လဲၣ်တသ့ၣ်ညါယဲ, လၢလံာ်စီဆှံပူၤဒုးလီၤဖျါ ကစၢ်ယ့ၣ်ၡူးအတၢ်အဲၣ် အဝဲဒ်အံၤ ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ်, ကပၢတၢ်အိၣ်လၢအစုပူၤ တုၤမုၢ် တၢ်အၢတၢ်သီတၢ်ဝံတၢ်ဝါ အိၣ်ပာ်ယဂီၢ်ဆံးအါ, တချုးယထံၣ်အမဲာ်လၢထါ တသ့ၣ်ညါယဲဒၣ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ်, ကပၢတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. ကစၢ်ကဟဲက့ၤဆံးယံာ်လဲၣ်, ကဟဲနံၤလဲၣ်ဖဲလဲၣ်, ကဒုးပၢယၤတၢ်သံန့ၢ်ဧါ, တသ့ၣ်ညါယဲဒၣ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ်, ကပၢတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပပုၢ်ဒ့မုၣ်သရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ယွၤအပှၤမုၣ်ကိးဂၤဒဲး စံးဘျုးသုဝဲဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ကျဲၤလၢတၢ်ဟံးန့ၢ်သကိး သးအတၢ်ဂံၢ်တၢ်ဘါလၢအမ့ၢ်ဝဲဒၣ်ယွၤအကလုၢ်အကထါအဆၢကတီၢ်န့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤ ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်ယွၤအကလုၢ်ကထါဒ်န့ၣ်မ့ၢ်ဝဲဒၣ် ပဒီပုၢ်ဝဲၢ် သရၣ်စၣ်စံလိန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်အစုပူၤလၢလၢပှဲၤပှဲၤ လၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲး, သးခုကစီဒီဧါ. တီၢ်လီၤဖိသၣ်လီၤ သးပှၢ်တကျါ သးတခုဘၣ်. ထါစံးထီၣ်ပတြၢၤ 122 အဆၢဖိ 1 စံးဝဲဒ်လဲၣ်. တုၤ ယသူၣ်ခုသးခုလီၤ. ပပုၢ်ဖိဟဲရူးဝဲမ့ၢ်ကဘၣ်, ယသံကွၢ်ဝံၤ ယကွၢ်မဲာ်ဘီကွၢ် ယမ့ၢ်ဂၤသးပ့ၤနီၣ်လံာ်စီဆှံအဆၢ, စံးဘျုးကစၢ်ယွၤ, ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကထံၣ်လိာ်ဘၣ်သကိးပသး လၢတနွံဘၣ်တနွံဒ်သိးအံၤအဃိန့ၣ်လီၤ. ပဝဲသရၣ်ဒိၣ်, အဝဲကိးယၤနၢ်စံၣ်, နၢ်စံၣ်နဘၣ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဆါခီ, လၢယတုၤဒၣ်, ဒီးယဆိကမိၣ်လၢယမၤလၢဂဲၤထၢၣ်သၢမါကအံၤဒီးဝံၤလံ, နာ်က့ဒီး အဝဲတဲဃာ်ယၤဒီး ယက့ၤသံကွၢ်လီၤတံၢ်အီၤ, တဲသရၣ်တမှံၤအဂၤမ့ၢ်ဟဲန့ၣ် ပကမၢအီၤတသ့လီၤ, ဒီးအိၣ်လီၤက့ၤဆဲးကယၤ phone ဒီးယတၢ်ကစီၣ်န့ၣ် ယကတဲာ်ကတီၤဃာ်တယုၢ်, မ့ၢ်ဝဲကအံၤဘီ ယဟဲဘါယွၤဘီ, တနွံအံၤန့ၣ် ဘူၣ်သ့ၣ်နီၣ်, ဆိဒီး ယမ့ၢ်စံးတဲယတၢ်ကစီၣ်လၢယကတဲာ်ကတီၤဃာ်တယုၢ်ဒီး ဘူၣ်သ့ၣ်နီၣ်ဒ်အဆံးတပျ့ၤကစီၣ်, သနာ်က့ကစၢ်ယွၤအကလုၢ်ကထါလီၤ. ဝံၤန့ၣ်ဒီး ယက့ၤမ့ၢ်ကလၢဟံၣ်ဒီး ယက့ၤဃုက့ၤတၢ်ကစီၣ် လၢယကဟ့ၣ်ခီဟ့ၣ်နီၤက့ၤ လၢအဘၣ်ထွဲက့ၤ မ့တမ့ၢ်တၢ်ဘၣ်ထွဲဒိၣ်ဒိၣ်မုၢ်မုၢ်ဒီး ဘူၣ်သ့ၣ်နီၣ်စီဆှံဘၣ်ဆၣ်သနာ်က့ ကမ့ၢ်စ့ၢ်ကီးတၢ်တမံၤလၢ ဆီၣ်ထီၣ်က့ၤ ဘူၣ်သ့ၣ်နီၣ်စီဆှံအတၢ်ကစီၣ်စ့ၢ်ကီးန့ၣ်လီၤ. ဒီးလံာ်စီဆှံလၢယဃုထၢအီၤန့ၣ်ဒီး လံာ်စီဆှံမနုၤလဲၣ်. ထါစံးထီၣ်ပတြၢၤ 122 အဆၢဖိ 1, ဖဲကိးဂၤဒဲးဒီး ပှၤဖးထီၣ်ဝံၤခဲအံၤလီၤ, ပသးဝံၣ်ပသံထါကတၢၢ်ဒီး ယဟဲထီၣ်လီၤ. လံာ်ယိၤဟၣ် 21 အဆၢဖိ 4 တုၤလၢ 6, လံာ်စီဆှံတတီၤအံၤန့ၣ်ဒီး ပာ်ဖျါထီၣ်န့ၢ်ပှၤ ကစၢ်ခရံာ်အတၢ်ဒုးနဲၣ်အသးလၢ အပျဲၢ်အဘီၣ်သ့ၣ်တဖၣ်အမဲာ်ညါ ဖဲအဝဲမၤနၢၤတၢ်သံဝံၤအလီၢ်ခံသၢစု, တစုဘၣ်နီၤ, အဝဲပာ်ဖျါထီၣ်သးပှဲၤထီၣ်ဝဲဒၣ် သၢဘျီတဘျီန့ၣ်လီၤ. တၢ်စံးဝဲလၢပမ့ၢ်ဖးလံာ်စီဆှံအဝဲအံၤဒီး ပကထံၣ်ဘၣ်ဝဲဒၣ် စီၤပ့းတရူးမ့ၢ်ဂ့ၤ, စီၤသိၤမါမ့ၢ်ဂ့ၤ, စီၤဒံဒူမူမ့ၢ်ဂ့ၤ, ဒီးပှၤအဂုၤအဂၤသ့ၣ်တဖၣ် ဃုာ်ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် အိၣ်ဝဲဒၣ်လၢတၢ်သူၣ်ထီၣ်တဖျၢၣ်အပူၤ ဒီးအဝဲသ့ၣ်တဖၣ်အိၣ်ဖှိၣ်ကတိၤသကိးတၢ်အခါန့ၣ်ဒီး စီၤပ့းတရူးတဲဝဲဒ်လဲၣ်, ယကလဲၤဃုအီၣ်ညၣ်လီၤ. ဘၣ်မနုၤလၢစီၤပ့းတရူးဘၣ်သူတၢ်ကတိၤအဝဲအံၤလဲၣ်န့ၣ်ဒီး စီၤပ့းတရူးမ့ၢ်ပှၤတဂၤလၢမၤအီၣ်တ့ၢ်ညၣ်, မ့ၢ်ပှၤလၢအမၤညၣ်လုၢ်အီၣ်အသးသမူလၢတၢ်မၤညၣ်အတၢ်မၤ, ဘၣ်ဆၣ်ဖဲလၢကစၢ်ခရံာ်ကိးထီၣ်အီၤလၢပီၣ်လဲၣ်ကၤလံၤလါလၢ ကဘၣ်ပာ်တ့ၢ်အစှၤဒီးအချံဒီးအတၢ်ဖံးတၢ်မၤန့ၣ် အဝဲ ကစၢ်ခရံာ်တဲအီၤလၢယကဒုးကဲထီၣ်နၤလၢ ပှၤမၤညၣ် ပှၤကညီ လူကိုများမယ့် တံငါသည်. ဘၣ်ဆၣ်ဖဲအံၤစီၤပ့းတရူးအသးဒ့ဒီနၤဧၢ, ပထံၣ်ဘၣ်လၢ အဝဲဒၣ်ကစၢ်ခရံာ်လၢအပိာ်ဝဲအခံတဂၤ မၤနၢၤတၢ်သံကစီဒီး အိၣ်လၢဖဲလဲၣ်ပှၤလဲၣ်န့ၣ် အသးဒ့ဒီ ပိာ်တ့ၢ်ဝဲအခံကိးဆၢကိးတၢ် မတၤတဲလၢအဖုၣ်န့ၣ် လၢတၢ်ဖီၣ်ကစၢ်ခရံာ်ဒၣ်လဲာ်န့ၣ် စီၤပ့းတရူးပိာ်ဝဲအခံမလါမကါလီၤ. သနာ်က့သမၢဘၣ်ဝဲ ဒီးဖဲန့ၣ်ဒီးစီၤပ့းတရူးအသးလၢတၢ်ကက့ၤဆူတၢ်မၤအလီၢ်လံၤ, ဖဲန့ၣ်ဒီးပအဲၣ်ဒိးတဲတၢ်မနုၤလဲၣ်. ပဝဲသ့ၣ်တဖၣ်စ့ၢ်ကီးန့ၣ် တဘျီခီၣ်လၢပတၢ်စူၢ်တၢ်နာ်အဃိ တၢ်လ့ပစီအါန့ၣ်ဒီး ပအဲၣ်ဒိးက့ၤလၢပတၢ်စူၢ်တၢ်နာ်အလီၢ်လံၤ တၢ်ကကိၢ်လၢလၢလၢယဂီၢ်လီၤ. ယမါ တမ့ၢ်ပှၤစူၢ်က့ၤနာ်က့ၤခရံာ်ဘၣ်, အဲၣ်ဒိးယၤမးဒိးစူၢ်ဒိးဘျၢအသး, ဒီးပသ့ၣ်ညါဘၣ်လၢ ပသ့ၣ်ဂ့ၤလုၢ်သဝီန့ၣ် အါထဲပှၤမိၢ်လုၢ်ပၢ်လၢ်လီၤ. ဒီးယဖိအိၣ်တသီ ခံသီန့ၣ် မတၤတဲမိၢ်အနုၢ်ထံတအိၣ်ထီၣ်ဘၣ်. ဖဲန့ၣ်ယမုၢ်ပှၢ်န့ၣ် ဆဲးဖိလၢ အဒူၣ်ဖိထၢဖိအဒီပုၢ်ဒီဝဲၢ်သ့ၣ်တဖၣ် တဲမၤမ့ၢ်ဘၣ်န့ၣ် မၤစီၤစိလီၤအီၤ လၢအနုၢ်ထံကထီၣ်, ယတနၢ်ဟူထွဲဘၣ်, ပှၤနၢ်ဟူထွဲလၢယဝဲၢ်မုၢ်, ဘၣ်ယဟဲက့ၤပှၤတဲဒၣ် နမုၢ်ပှၢ်ဆဲးဖိဒ်အံၤဒ်နံၤလီၤ. ဘၣ်ယကွၢ်မဲာ်တဲအီၤ, တၢ်လၢပဘျၢထံဝံၤန့ၣ် နအူပသံအီၤထဲလဲၣ်ထဲလဲၣ် နအူတဘၣ်လၢၤဘၣ်. ဝဲပစူၢ်က့ၤနာ်က့ၤတၢ်န့ၣ် ကစၢ်ခရံာ်အိၣ်ဒီးအတၢ်အၢၣ်လီၤလီၤ. အဂ့ၢ်ဒ်လဲၣ်န့ၣ်ဒီး ခီဖျိလၢပစူၢ်က့ၤနာ်က့ၤခရံာ်အဃိဒီး ပတၢ်အိၣ်မူ တၢ်ကီတၢ်ခဲကအိၣ်ဝဲဘၣ်ဆၣ်သနာ်က့န့ၣ်ဒီး တၢ်မၤနၢၤန့ၣ်အိၣ်ဝဲသပှၢ်ကတၢၢ်လီၤ. ဘၣ်မနုၤကစၢ်ခရံာ်အၢၣ်လီၤတၢ်ဒီးပှၤမး. ဖဲန့ၣ်ဒီး ယတဲအီၤဒ်နံၤဘီန့ၣ် အဝဲန့ၣ်ကွၢ်ယၤတလိၤက့ၤစီ ကွၢ်ယၤတလိၤက့ၤစီ သနာ်က့ဒၣ် ယတဲဃာ်အီၤဝံၤလံ, ယတချုးအဲၣ်ဒံးအီၤအခါန့ၣ် ယဖးနလံာ်ယထီၣ်နကၠိ ဘၣ်ဆၣ်တုၤယအဲၣ်အီၤလီၤ နဘၣ်ဖးယလံာ်လီၤ. နဘၣ်ဖးယလံာ် နဘၣ်ထီၣ်ယကၠိလီၤ. ဘၣ်မနုၤလဲၣ်န့ၣ်ဒီး ပမ့ၢ်ပှၤမၤယွၤအတၢ်မၤ, ပဘၣ်ဆၢထၢၣ်လၢ ပတၢ်စူၢ်တၢ်နာ်အပူၤ. ဒီးဖဲန့ၣ်ဒီး လၢခံနၢ်ဟူဒီးလၢအလံာ်န့ၣ် အကပၤလီၤဝဲက့ၤအိၣ်လၢသဝီ, တဲသးသးမံဟဲန့ၣ် သးကဲမၤလုၢ် ယတဲအီၤနသးဟဲမၤဒီးလၢလုၢ်လုၢ်န့ၣ် တမၤဘျါတၢ်ဘၣ်. လုၢ်န့ၣ်တမၤဘျါတၢ်ဘၣ်, ပှၤလၢမၤဘျါန့ၣ်ကစၢ်ခရံာ်. ဖဲအံၤန့ၣ်ဒီးပထံၣ်ဘၣ်လၢစီၤပ့းတရူးအတၢ်အိၣ်မူ တဂၢၢ်တကျၢၤလၢၤဘၣ်. ကစၢ်လၢအပိာ်ဝဲအခံတဂၤနာ်ဝဲတဂၤန့ၣ် ဟဲပၢၢ်ထီၣ်တဘျးဟါမၢ် လဲၤဖဲလဲၣ်ဘၣ်တသ့ၣ်ညါ. အဃိန့ၣ်ဒီးအဝဲအဲၣ်ဒိးက့ၤဒၣ်ဆူအတၢ်ဖံးတၢ်မၤ လၢအမ့ၢ်ဝဲဒၣ် တၢ်မၤအီၣ်ညၣ်လီၤ. ကစၢ်ခရံာ်သ့ၣ်ညါန့ၣ် စီၤပ့းတရူးအတၢ်ကူၣ်ဒ်လဲၣ်, ကစၢ်ခရံာ်ပျဲလဲၤလဲၤဒီတနၤကျၢၤ မၤဒီတနၤကျၢၤထံကျိ တ့ဘ့ရံအကိန့ၣ် အကျိၤန့ၣ် ဒီတနၤကျၢၤညၣ်တနံၤနီတဘ့ၣ်ဘၣ်. ဒီးမ့ၢ်ကလံာ်စီဆှံလီၤ. တုၤမုၢ်ကဆ့ၣ်ထီၣ်န့ၣ်ဒီး မုၢ်ဆ့ၣ်ထီၣ်န့ၣ်ဒီး ကစၢ်ခရံာ်ဟဲ ပာ်ဖျါထီၣ်အသးလၢထံနံၤ, ဘၣ်ဆၣ်အဝဲသ့ၣ်တသ့ၣ်ညါဝဲလၢမ့ၢ်ကစၢ်ယ့ၣ်ၡူးခရံာ်ဘၣ်. ကစၢ်ခရံာ်သံကွၢ် ဖိသ့ၣ်လံၤသ့ၣ်ဧၢ, တၢ်အီၣ်အိၣ်တမံၤမံၤဧါ. အဝဲသ့ၣ်စံးဆၢဒၣ်တအိၣ်ဘၣ်. ဘၣ်န့ၣ်ကစၢ်ခရံာ်တဲလၢ တ့ၢ်လီၤသုစှၤလၢ ကဘီအစုထွဲ, ဖဲပအဲၣ်ဒိးစံး ကဘီအစုထွဲဒီးစုစ့ၣ် တမ့ၢ်တၢ်အယံၤဘၣ်. ကအိၣ်လီၤအဆိကတၢၢ် တချံဒီးခံချံလီၤ. သနာ်က့န့ၣ်ဒီး လၢတၢ်ဒိကနၣ်အဃိ တ့ၢ်လီၤစှၤဒီး ညၣ်န့ၣ် ဂီၤမုၢ်, လံာ်စီဆှံပာ်ဖျါဝဲလၢ ညၣ်ဖးဒိၣ်အဘ့ၣ် 153 ဘ့ၣ် ဒိးန့ၢ်ဘၣ်ဝဲဒၣ် တဘျီဃီသ့ၣ်ညါဝဲပှၤဝဲမ့ၢ်ကစၢ်ခရံာ်လီၤ. ဟဲက့ၤထီၣ်ဆူကၢၢ်ခိၣ်ထံးဝဲ တၢ်အီၣ်တၢ်အီသ့ၣ်တဖၣ် ကစၢ်ခရံာ်ကတဲာ်ကတီၤဃာ်ဝဲလၢအမ့ၢ် ညၣ်ဒီးကိၣ်န့ၣ်လီၤ. ကစၢ်ခရံာ်တဟဲမၤကိၣ်လၢထံကျိကၢၢ်ခိၣ်ဘၣ်. ကစၢ်ခရံာ်တလဲၤခါလီၤဖီၣ်ညၣ်လၢထံကျါဘၣ်. ဘၣ်ဆၣ်ဘၣ်မနုၤကစၢ်ခရံာ် ဘၣ်ကတဲာ်ကတီၤဃာ်တၢ်အီၣ်လၢအဝဲသ့ၣ်အဂီၢ်လဲၣ်. အဃိန့ၣ်ဒီး မုၢ်ဆါနၣ်ရံၣ်အံၤတၢ်ဂ့ၢ်လၢပကဟ့ၣ်ဂံၢ်ဘါလိာ်သကိးပသးဒီးလံာ်စီဆှံန့ၣ်ဒီး မ့တမ့ၢ်လၢခရံာ်, ခရစ်တော်၌သာမဟုတ်ရင်, မ့တမ့ၢ်လၢခရံာ်တၢ်ဂ့ၢ်တၢတမံၤ လၢနီၢ်ခိနီၢ်ခီ ပမၤဒ်လဲၣ်ဒ်လဲၣ် ပတအီၣ်ဘၣ်ဘၣ်. ပဝဲတနီၤဒ်ပကတဲန့ၣ် ပအိၣ်ဒီးဂံၢ်ဘါပမၤပအီၣ်ဘၣ်လီၤ. ငါလုပ်မှငါရတာ ပယီၤဖိတၢ်ကတိၤဝဲန့ၣ် အဆင်တပြေလၢပဂီၢ်ဘၣ်. ပှၤလၢအတထံၣ်သ့ၣ်ညါက့ၤကစၢ်ခရံာ်သ့ၣ်တဖၣ်ဒီး ဒွးဝဲလၢပမၤမးပအီၣ်ဘၣ်လီၤ. ဘၣ်ဆၣ်မ့မ့ၢ်ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်ဒီး ထဲတၢ်ဆိၣ်ဂ့ၤအတၢ်အီၣ်လီၤ. အဂ့ၢ်ဒ်လဲၣ်လီၤ, ပတၢ်ဖံးတၢ်မၤလၢပမၤအီၤတမံၤဘၣ်တမံၤ, ပှၤလၢအမၤတၢ်လၢရူမ့ၢ်ဂ့ၤ, ပှၤလၢအမၤတၢ်လၢပဒိၣ်အတၢ်ဖံးတၢ်မၤ, ပှၤလၢအမၤတၢ်လၢတၢ်ကရၢကရိတမံၤဘၣ်တမံၤမ့ၢ်ဂ့ၤ, ပှၤလၢအမၤသကိးတၢ်ဒီးကစၢ်ခရံာ်န့ၣ် အတၢ်ဖံးတၢ်မၤကဲထီၣ်လိၣ်ထီၣ်ခဲလၢာ်လီၤ. မ့မ့ၢ်ပှၤလၢအတမၤသကိးတၢ်ဒီးကစၢ်ခရံာ်အီၤဒီး ပထံၣ်ဘၣ်လၢအတၢ်ဖံးတၢ်မၤသ့ၣ်တဖၣ် ကဲထီၣ်လိၣ်ထီၣ်ဝဲတသ့ဘၣ်. ဒ်ယံာ်ဒ်လီၤပှီၢ်လီၤ. ပကထံၣ်က့ၤလၢပဖိသၣ်ခါတမံၤဘၣ် လၢပမိၢ်ပပၢ်အစိၤန့ၣ်ဒီး မိၢ်ပၢ်ဖံဖုအစိၤန့ၣ်ဒီး ပထံကီၢ်တဘ့ၣ်အံၤ မ့ၢ်ထံကီၢ်တဘ့ၣ်လၢ အိၣ်ဖျါလၢဟီၣ်ခိၣ်ဒီတဖျၢၣ်အမဲာ်ညါဃၣ်ဃၣ်ပတဲသ့, ထံဂုၤကီၢ်ဂၤဒၣ်လဲာ်ဘၣ်ဟဲမၤလိတၢ် လၢအအိၣ်, သနာ်က့န့ၣ်ဒီး တၢ်ပာ်ဒိၣ်ထူပာ်ဒိၣ်ယွၤစှၤအဃိန့ၣ်ဒီး ထံကီၢ်အံၤ ဒ်ယံာ်ဒ်ဖှီၣ်လီၤ. တုၤလၢပစိၤခဲအံၤန့ၣ်ဒီး အိၣ်လၢကမ္ဘာအဆင်းရဲဆုံးနိုင်ငံလံ. သနာ်က့န့ၣ်ဒီး ပကွၢ်က့ၤလၢကီၢ်အမဲရကၤအထံအကီၢ် တမ့ၢ်လၢပပတြၢၤပညီအဂၤထံကီၢ်ဘၣ်လီၤ. အဝဲသ့ၣ်တဖၣ်အထံအကီၢ်ဘၣ်မနုၤလၢဒိၣ်ထီၣ်ထီထီၣ်လဲၣ်န့ၣ် ပှၤစံးကတိၤအါဂၤလီၤ. လၢအကျါန့ၣ်ဒီး ယမၤန့ၢ်လၢပဝဲသရၣ်စၢဖှိၣ် ပအဲၣ်ဒိးကတိၤတၢ် dollar အဂ့ၢ်လီၤ. Dollar အလိၤန့ၣ်အိၣ်ဝဲဒၣ်လၢ In God We Trust အဃိန့ၣ် ဘၣ်မနုၤအဃိသတးလၢ dollar အံၤအပှ့ၤဘၣ်ထီၣ်ထီၣ်လဲၣ်. ခီဖျိယွၤအိၣ်လၢအပူၤအဃိလီၤ. ပှၤအဲၣ်ဒိးကျဲးစၢးမၤဟးဂီၤဝဲဒၣ် ကျိၣ်စ့အဝဲအံၤလၢယွၤတဖျၢၣ်အံၤလၢအအိၣ်လၢအပူၤအါမးလီၤ. သနာ်က့န့ၣ်ဒီး ခီဖျိလၢပှၤဘၣ်မူဘၣ်ဒါသ့ၣ်တဖၣ် ဒီးပှၤလၢအဒုးအိၣ်ထီၣ်ကျိၣ်စ့အဝဲအံၤ ဆၢတဲာ်လီၤအသး ဂ့ၤလံ အဝဲသ့ၣ်တဖၣ်တဲဒၣ် ပှၤလၢအဘၣ်မူဘၣ် ပှၤလၢအဒုးအိၣ်ထီၣ်ကျိၣ်စ့အဝဲအံၤန့ၣ်တဲဒၣ်ဒ်လဲၣ်, သုမ့ၢ်ထုးထီၣ်ကွံာ်ယွၤန့ၣ် သ့ၣ်ညါလၢအမဲရကၤကလီၤပှီၢ်သပှၢ်ကတၢၢ်လီၤ. အဃိန့ၣ် အဝဲသ့ၣ်တထုးထီၣ်ကျိၣ်စ့အဝဲဘၣ်, ကျိၣ်စ့အဝဲအပှ့ၤထီၣ်ဝဲရူၤရူၤလီၤ. ဆးခိတဘ့ၣ်အပူၤမး ယွၤအမံၤအိၣ်ဒီးအလုၢ်အပှ့ၤ ပအါထီၣ်ကွ့ၢ်ကွ့ၢ်အသိးန့ၣ်ဒီး ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ပတၢ်အိၣ်မူအပူၤ လၢပတၢ်ဖံးတၢ်မၤအပူၤ ပမ့ၢ်ပျဲကစၢ်ခရံာ်ပၢပှၤ, ကစၢ်ခရံာ်လဲၤတၢ်ဒီးပှၤန့ၣ်ဒီး တၢ်ဖံးတၢ်မၤလၢပမၤအီၤတမံၤဘၣ်တမံၤန့ၣ်ဒီး ကကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 1 ဒီးဆူညါန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ်ဒီး ကစၢ်ခရံာ်မၤတၢ်လီၤလးအဆိကတၢၢ် လၢမ့ၢ်ဝဲဒၣ် စပံးထံ လၢမုၢ်လၢကၤနါန့ၣ်လီၤ. ပဆိကမိၣ်ကွၢ် ကမျၢၢ်သ့ၣ်တဖၣ် အဝဲဂီၢ်ဝဲတုၤဒၣ်လဲာ် စပံးထံတလၢလၢၤဘၣ်. ကကဲထီၣ်တၢ်မဲာ်ဆှးလၢ မူသ့ၣ်ကစၢ်အဂီၢ်လီၤန့ၣ်ဒီး ဖဲန့ၣ်ကစၢ်ခရံာ်အိၣ်ဝဲ ဒီးနီၢ်မၤရံလဲၤဆူကစၢ်ခရံာ်အအိၣ် တဲဝဲဒၣ် မၤစၢၤမၤမ့ၢ်သ့, ကစၢ်ခရံာ်တဲဒ်လဲၣ် ယနၣ်ရံၣ်တဘၣ်ဒံးဘၣ်. ပဝဲသ့ၣ်တဖၣ်န့ၣ် တဘျီတခီၣ် ဖဲလၢပလဲၤခီဖျိဒီးတၢ်ကီတၢ်ခဲန့ၣ်ဒီး ပဆိကမိၣ်လၢ ကစၢ်ခရံာ်တအိၣ်ဘူးဒီးပှၤလီၤ. ဘၣ်ဆၣ်သ့ၣ်ညါ ကစၢ်ခရံာ်အနၣ်ရံၣ်တဘၣ်ဒံးဘၣ်. ပကွၢ်က့ၤမၢကီၢ်အံၤ စီၤပ့းတရူးမၤညၣ်ဒီးနၤ ကစၢ်ခရံာ်မ့ၢ်ဟဲလၢဖးဖီမုၢ်သ့န့ၣ်, သနာ်က့ ကစၢ်ခရံာ်အနၣ်ရံၣ်တဘၣ်လၢကစၢ်ခရံာ်ကဘၣ်ဟဲဒ်န့ၣ် ကစၢ်ခရံာ်တဟဲဒိးဖျါထီၣ်အသးဘၣ်. တုၤကစၢ်ခရံာ်အနၣ်ရံၣ်ဘၣ်န့ၣ် ကစၢ်ခရံာ်မၤဝဲလီၤ. ထံၣ်ဘၣ်လၢကစၢ်ခရံာ်မၤတၢ်လီၤလးဝဲမ့မ့ၢ် တၢ်လီၤလးအဆိကတၢၢ်ဘၣ်ဆၣ်သနာ်က့န့ၣ်ဒီး ပှၤလၢအဟံးန့ၢ်စပံးထံသ့ၣ်တဖၣ်န့ၣ်ဒီး တဲဝဲဒၣ်ဒ်လဲၣ်, စပံးထံလၢမၢကီၢ်မူသ့ၣ်ကစၢ်ကတဲာ်ကတီၤဝဲလၢ စပံးထံအဂ့ၤကတၢၢ်ဒၣ်လဲာ်န့ၣ် တဘဲထဲသိးကစၢ်ခရံာ်ဒုးကဲထီၣ်ထံလၢစပံးထံဘၣ်. ဒ်န့ၣ်အသိး ပမ့ၢ်ကွၢ်ဖဲလံာ် 2 စီၤပၤအဆၢဒိၣ် 4 ဆၢဖိ 1 ဒီးတုၤလၢ 7 ဖဲန့ၣ်ဒီး ပကထံၣ်ဘၣ်ဝဲဒၣ် ဝံမုၣ်တဂၤ, အဝဲ ဝံအမါတဂၤမ့ၢ်နီၤ, ဝံတဂၤအံၤန့ၣ်သံဒီး အမါန့ၣ်အိၣ်တ့ၢ်ဒီးအဖိ, ဒီးအိၣ်ဒီးအကမၢ်သ့ၣ်တဖၣ် လီၤဝဲမ့ၢ်တနံၤန့ၣ် အဖိခံဂၤန့ၣ် ကဘၣ်တၢ်စူၢ်က့ၤစိာ်မၢကဲကုၢ်အတၢ်လီၤ. ဖဲန့ၣ်အဝဲ ပိာ်မုၣ်အဝဲအံၤလဲၤဆူ ဝံအၤလံၡါအအိၣ်, ဒီး ဝံအၤလံၡါ လဲၤဆူအဟံၣ်ဒီး ဝံအၤလံၡါတဲ တၢ်မနုၤအိၣ်ဒီးနၤလဲၣ်, အိၣ်ဒၣ်သိတကိးလီၤ. သနာ်က့ဒီး ဝံအၤလံၡါဆိၣ်ဂ့ၤဝဲလၢ ယွၤအမံၤ, အဃိန့ၣ်ဒီး အဝဲဒၣ် အသိတကိးအံၤဒီး မၤပှဲၤက့ၤဝဲတၢ်ပူၤလီၢ်လၢအလီၤဟိသ့ၣ်တဖၣ်, ဒီးဟံးဝဲအခိၣ်ဃၢၤသ့ၣ်တဖၣ်အဟံၣ်အတၢ်ပူၤလီၢ်သ့ၣ်တဖၣ်, ဒီးမၤပှဲၤဝဲအဃိန့ၣ်ဒီး အဝဲ ဝံအ့လံၡါတဲဒ်လဲၣ်, လိာ်တူာ်က့ၤနကမၣ်, ဒီးတၢ်လၢအအိၣ်ဘျဲၣ်န့ၣ် အီၣ်ဒီးနဖိဒီးမူ လၢသးသမူတၢ်လဲၤခါဆူညါအဂီၢ်န့ၣ်တက့ၢ်. အဃိပတၢ်အိၣ်မူ, ပဝဲနၤယၤပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် တဘျီတခီၣ်ဖဲလၢပလဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲလံန့ၣ်ဒီး, ပဆိကမိၣ်လၢ ကစၢ်ယွၤမၤစၢၤပှၤတသ့ဘၣ်လီၤ. ဘၣ်ဆၣ်သနာ်က့န့ၣ်ဒီး, ကစၢ်ယွၤလၢပဘါအီၤတဂၤန့ၣ်ဒီး သ့ၣ်ညါ, ဖဲလၢပှၤကညီအစုကတၢၢ်ခီၣ်ကတၢၢ်အခါန့ၣ်ဒီး, အဝဲကလီၣ်ဖျါထီၣ်အလၤကပီၤသပှၢ်ကတၢၢ်လီၤ. ပထံၣ်ဘၣ် ယဖးဘၣ်လံာ်ဖိတဘ့ၣ် ဖဲန့ၣ်အခါယကအိၣ်ဒၣ် 12 နံၣ် 13 နံၣ်အကတီၢ်ဖိလီၤ. လံာ်ဖိတဘ့ၣ်တဲဝဲဒၣ်ခိၣ်တီဒ်လဲၣ် ကောင်းကြီးမွန်, သးပှၢ်တဂၤ, သးပှၢ်တဂၤန့ၣ် ထူအီၣ်စံာ်, ထူအီၣ်စံာ်န့ၣ်ဒီး အဝဲကမၤတၢ်တမံၤဂ့ၤတမံၤဂ့ၤန့ၣ်ဒီး အဝဲဘါထုကဖၣ်, စံးထီၣ်ပတြၢၤကစၢ်အဘျုးအဖှိၣ်, မ့ၢ်လဲၤလီၤလၢအစံာ်ဒီးဘါထုကဖၣ်, မ့ၢ်သးကဟဲက့ၤထီၣ်ဒီးဘါထုကဖၣ်, မ့ၢ်သးကဖှံလီၤအဘုဒီးဘါထုကဖၣ်, အးလီၤအတၢ်ဖံးတၢ်မၤသ့ၣ်တဖၣ်လၢကစၢ်ယွၤစုပူၤလီၤ. သနာ်က့န့ၣ်ဒီး တၢ်ဆၢကတီၢ်တုၤဃီၤလၢပှၤကညီအဘုဒၢထီၣ်ပျီၣ်ထီၣ်န့ၣ်ဒီး အဝဲအဘုတဒၢထီၣ်တပျီၣ်ထီၣ်ဘၣ်. အဝဲအဘုလၢအဲၣ်ဒိၣ်မး. ဘၣ်န့ၣ်ပှၤဒုၣ်ဒွဲၣ်လီၤ. ပှၤတဲနကစၢ်လၢနဘါအဂၤန့ၣ် ကမၤစၢၤနၤဒ်လဲၣ်. နကွၢ်အီၤ နဘုသ့ၣ်တဖၣ်အံၤ ဘုဂ့ၤအါန့ၣ် ဘုပိသိလီၤ. နကသၣ်လီၤထဲအဖ့လီၤဒီး ပှၤဒုၣ်ဒွဲၣ်ပသံ သနာ်က့အဝဲအတၢ်နာ်တကဒံကဒါဘၣ်. အဝဲအးလီၤတၢ်ဖံးတၢ်မၤလၢယွၤအစုပူၤ, လဲၤခီဖျိဝဲပှၤကတိၤအီၤအကလုာ်ကလုာ်လၢတၢ်နာ်ဂၢၢ်ကျၢၤအပူၤလီၤ. ဒီးပတဲလၢအဖုၣ်တုၤမ့ၢ်ပှၤလၢအခိၣ်အဃၢၤသ့ၣ်တဖၣ် အဘုသ့ၣ်တဖၣ် သၣ်ထီၣ် ဘူးထီၣ်လၢဟဲဘီထီၣ်လံန့ၣ်ဒီး ထိၣ်ဝဲတကလုာ် ထိၣ်တကလုာ်န့ၣ် ဟဲလီၤအီၣ်ပာ်သံပှၤစံၣ်တကျါ ဘုပှၤမ့ၢ်မီထီၣ်လံတပၤ လဲၤအီၣ်လၢနပၤ မ့ၢ်လဲၤအီၣ်လၢနပၤက့ၤ ပှၤမ့ၢ်မီက့ၤအီၣ်လံတပၤ ဟးအီၣ်ဝ့ၤဝီၤပာ်သံဘုတကျါန့ၣ်စီၤ ဘုတကျါန့ၣ်စီၤတဘျီ ထိၣ်တဖုန့ၣ်ဟါမၢ်, ထိၣ်တဖုန့ၣ်ဟါမၢ်တဘျီန့ၣ် ဖုပှၢ်ယံမ့ၢ်ကအံၤလၢအစံးထီၣ်ပတြၢၤကစၢ်ယွၤအဘျုးအဖှိၣ်တဂၤန့ၣ် အဘုဒၢထီၣ်, အဘုဒၢထီၣ်တကးဘၣ်သၣ်ထီၣ်, ပှၤကွဲးတၢ်တဂၤမ့ၢ်ထဲလဲၣ်တမ့ၢ်ထဲလဲၣ်ဒံးဘၣ်. အဝဲမ့ၢ်ကွဲးအီၤကးအီၤကီး ယတဲကးအီၤအံၤကီးလီၤ. တဲဒၣ်နီၣ်လၢအအိၣ်လၢခီဘိခိၣ်န့ၣ်သၣ်လၢဘုသၣ်, အဝဲကစၢ်ယွၤမၤသ့ ထံကဲထီၣ်လၢစပံးထံ, လၢတၢ်စံးထီၣ်ပတြၢၤကစၢ်ယွၤအဃိ, နီၣ်ထူၣ်သၣ်လၢဘုသၣ်တသ့ဘၣ်န့ၣ်တအိၣ်ဘၣ်. အဃိန့ၣ်ဒီး လၢပသးသမူအတၢ်လဲၤ, လၢပတၢ်လုၢ်အီၣ်နီၢ်ခိသးသမူတမံၤဂ့ၤတမံၤဂ့ၤန့ၣ်ဒီး, အလီၢ်လၢပကမ့ၢ်ပှၤသ့ၣ်တဖၣ်လၢ တလ့ၣ်ပမၤတၢ်ခဲလၢာ်လၢယွၤအပူၤ, ကစၢ်ယွၤကဒုးကဲထီၣ်လိၣ်ထီၣ်ဝဲသပှၢ်ကတၢၢ်န့ၣ်လီၤ. တၢ်ဂ့ၢ်ခံမံၤတမံၤ မ့တမ့ၢ်လၢခရံာ်န့ၣ်ဒီး ပန့ၢ်တၢ်မူထူယိာ်တသ့ဘၣ်. တၢ်ကိၢ်ခါမဟါ ယဟးကျီန့ၢ်ပှၤနီၣ်, ယလဲၤကျီမ့ၢ်ယါစဲး, လဲၤမီန့ၢ်ပယီၤ, တဘျီန့ၣ်တဲဝဲဒၣ်, ကွၢ်ယမဲာ်ဘီတဲဝဲဒၣ်, မင်းတို့ခရစ်ယာန်တွေနဲ့ ငါတို့ ဗုဒ္ဓဘာသာနဲ့ အတူတူပဲ. ယတဲအီၤတတူၢ်ဘၣ်. လူချင်းတူပေမဲ့ ယုံကြည်ခြင်းမတူဘူး. ပတၢ်စူၢ်တၢ်နာ်တဒ်သိးဘၣ်. တဲဒ်သိးလီၤန့ၣ် နသဝီအကူၣ်ဒီးဟဲအိၣ်လၢန့ၣ် အဝဲဟးတဲာ်အီၣ်ဆီဒီဆီလီၤ. အံၤပှၤခရံာ်ဖိတဲာ်အီၣ်ဆီလီၤ, ဘၣ်ဒိလၢကစၢ်ခရံာ်အမံၤ, တဲာ်အီၣ်ဆီန့ၣ် ပှၤခရံာ်ဖိတနီၤန့ၣ် အဒိဖဲန့ၣ် ဟါ ယတဲအီၤန့ၣ် ခါဒ်အဝဲသ့ၣ်အတၢ်သးစဲဒီးအကစၢ်လီၤန့ၣ် တဘၣ်လဲၤထိၣ်အီၤဒီးယွၤတဂ့ၤသု. အဘီန့ၣ် တဲမ့ၢ်စံးန့ၣ် ယကသံကွၢ်နၤ, နစီၤသီတဆိၣ်တၢ်, တဲဆိၣ်ပသံတၢ်ဖျိလၢအဘၣ်ခီပၤတဖၣ်. ယတဲအီၤ ယပတၢ်, သုကိးလၢယွၤဘၣ်, တဲန့ၣ် ပကိးယွၤန့ၣ် တဲကိးလၢယွၤဒီးနဆိၣ်တၢ်လီၤ ဘၣ်ပီၣ်လီၤအခံ, နကိးလၢယွၤန့ၣ်ဘၣ်တဆိၣ်တၢ်ဘၣ်, ကဘၣ်ဆၢဂ့ၤဆၢဝါတၢ်. ဘီယတဲအီၤ, ဒီးနကိးလၢယွၤအဃိန့ၣ် နတၢ်ဟးန့ၣ်အခီၣ်ဒ့, မ့ၢ်ဟးလၢကစၢ်စူၤခါန့ၣ် အခီၣ်ဒ့တဘၣ်စိာ်, တဘၣ်စိာ်, ဒီးယွၤန့ၣ်ဟးလၢမူခိၣ်စူၤကျါ မးတကၢၢ်သဒၢမုၢ်ဒီး မးတဘၣ်စိာ်ဒီး, ပကစၢ်ခရံာ်ဟးလၢထံဖီခိၣ်ဒီးတဲအီၤ, အဘီ, တတဲယၤတၢ်, ဘီယတဲအီၤ, တၢ်လၢဖဲအိၣ်မူလၢဟီၣ်ခိၣ်ချၢန့ၣ် ဘာသာတိုင်း တရားပြတယ်. နာ်က့ပဘၣ်ဃုသ့ၣ်ညါက့ၤ ပတၢ်စူၢ်တၢ်နာ်, သုစူၢ်က့ၤနာ်က့ၤတၢ်န့ၣ် ကဆှၢသုတၢ်မူအထူအယိာ်ဧါ, ယတဲအီၤ. ပတၢ်စူၢ်တၢ်နာ်န့ၣ် တမ့ၢ်လၢတၢ်အိၣ်ဖှိၣ်သရၣ်အဃိဒီး ပကတုၤလၢတၢ်မူခိၣ်အဘီအမုၢ်ဘၣ်. ပဝဲတဂၤဘၣ်တဂၤ မ့ၢ်ပသးအံၤထါမုၢ်ကအိၣ်, ယစူၢ်က့ၤနာ်က့ၤမတၤမတၤယသ့ၣ်ညါ, ပတၢ်စူၢ်တၢ်နာ်န့ၣ် ဆှၢပှၤဆူကစၢ်ခရံာ်လၢပဘါအီၤလီၤ. တမ့ၢ်လၢတၢ်အိၣ်ဖှိၣ်သရၣ်အဃိ, သရၣ်ဒိၣ်အဃိ, ပမိၢ်ပပၢ်ဂ့ၤအဃိ ပကန့ၢ်မူခိၣ်အဘီအမုၢ်ဘၣ်. ပှၤသ့ၣ်တဖၣ်အံၤန့ၣ် မုၢ်တနံၤပကဘၣ်လီၤဖးလၢတၢ်သံလီၤ, ပကဘၣ်သံလီၤ. သနာ်က့တၢ်မူထူယအိၣ်ဝဲ, သုတၢ်အိၣ်ဧါ, နိဗ္ဗာန်န့ၣ်နသ့ၣ်ညါ, တသ့ၣ်ညါအီၤဘၣ်. ဘီန့ၣ် အပၢ်ဟဲလီၤ, အိၣ်လၢအဖံးအါဂၤမဲာ်ညါဟဲလီၤ, ဟဲလီၤဘီယစးထီၣ်ယတၢ်မၤ, ယစးထီၣ်, ဘီယတဲအီၤ, အဖါ, အဖါ ကယ်တင်ရှင်အကြောင်း နားလည်လား, တဲ နားမလည်ဘူး, နခးလီၤလၢနယွၤအမဲာ်ညါဒီး နတသ့ၣ်ညါတၢ်အုၣ်က့ၤခီၣ်က့ၤ လီၤန့ၣ် အဝဲတဲဒၣ်, ဒီးပဘၣ်လူၤပိာ်ထွဲအတၢ်သိၣ်တၢ်သီသ့ၣ်တဖၣ်ဘၣ်နီၤ, သုလူၤပိာ်န့ၢ်ဧါ, တဲတန့ၢ်ဘၣ်. ပဝဲပှၤစူၢ်က့ၤနာ်က့ၤခရံာ်န့ၣ် ပလူၤတန့ၢ်ဘၣ်. ကစၢ်ခရံာ်အတၢ်မၤလိာ်ပမၤတလၢတပှဲၤဘၣ်. ဘၣ်ဆၣ် တၢ်လၢယအဲၣ်ဒိးတဲဘၣ်နၤန့ၣ်, ပှၤလၢအစူၢ်က့ၤနာ်က့ၤခရံာ်တဂၤလၢ်လၢ်န့ၣ်, အိၣ်ဒီးတၢ်မူအထူအယိာ်လၢကစၢ်ခရံာ်ကတဲာ်ကတီၤလၢအဂီၢ်လီၤ. သုတၢ်စူၢ်တၢ်နာ်န့ၣ် တၢ်မူအထူအယိာ်တအိၣ်ဘၣ်. ကောင်းတာလုပ်ရင် ကောင်းတာရမယ်, ကောင်းတာရမယ်. ပမ့ၢ်မၤတၢ်ဂ့ၤန့ၣ် ပကန့ၢ်တၢ်ဂ့ၤလီၤ. သံသရာလဲၤတယ်မ့ၢ်နီၤ, အိၣ်ဒၣ်သံသရာလဲၤလီၤ. မ့ၢ်တမၤန့ၢ်ကစၢ်ခရံာ်တမံၤမံၤန့ၣ် သံသရာန့ၣ်လဲၤလီၤ. ဘီန့ၣ်ဒီးယတဲဘၣ်အီၤ, ကစၢ်ခရံာ်လၢပဘါအီၤတဂၤန့ၣ်, တမ့ၢ်လၢတၢ်အိၣ်ဖှိၣ်သရၣ်အဃိတဘၣ်ထုကဖၣ်, အဝဲဟဲတူၢ်တၢ်လၢပဂီၢ်. ပှၤစူၢ်က့ၤနာ်က့ၤတၢ်စူၢ်တၢ်နာ်အဂၤသ့ၣ်တဖၣ်န့ၣ် တဲပကစၢ်ခရံာ်ဒ်လဲၣ်, အစိမ်းသ့ၣ်ဖယါ တဲဝဲ, ပှၤတနီၤဒၣ်လဲာ် တဲဝဲလၢပနၢ်ပူၤန့ၣ်, သနာ်က့ပကစၢ်ခရံာ်သံဝဲဘၣ်ဆၣ်, သၢသီဂဲၤဆၢထၢၣ်သမူထီၣ်က့ၤ, ယဆဲးပၠး, အဝဲဂဲၤဆၢထၢၣ်သမူထီၣ်က့ၤအဃိ ပဝဲလၢအစူၢ်က့ၤနာ်က့ၤအီၤကိးဂၤဒဲးန့ၣ်, ပကန့ၢ်တၢ်မူအထူအယိာ်လီၤ. ပကျဲးစၢးအဃိတန့ၢ်တၢ်နီတမံၤဘၣ်. န degree မ့ၢ်အိၣ်ထဲလဲၣ်ထဲလဲၣ်နာ်က့ တၢ်မူအထူအယိာ်နတမၤန့ၢ်ဘၣ်. ဒ်န့ၣ်အသိး နမ့ၢ်နာ်က့စီၤပၤနာ်က့ တၢ်မူအထူအယိာ် နတမၤန့ၢ်ဘၣ်. မ့တမ့ၢ်လၢကစၢ်ခရံာ်အဃိန့ၣ် တၢ်မူအထူအယိာ် လ့ၤတက့ၤနတမၤန့ၢ်ဘၣ်. ယတဲအီၤဒ်န့ၣ်. အဃိန့ၣ်ဒီး ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်, ကစၢ်ခရံာ်အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလီၤ. လံာ်ယိၤဟၣ်အဆၢဒိၣ် 14 ပမ့ၢ်ဖးန့ၣ်တဲ, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်အဟံၣ်ပူၤအိၣ်အါပူၤလီၤ. အဲၣ်ဒိးစံးဝဲဒၣ်လၢကစၢ်ယွၤအဟံၣ်ပူၤ, လၢကစၢ်ခရံာ်အတၢ်ကတဲာ်ကတီၤလၢပဂီၢ်အိၣ်ဝဲလၢလၢပှဲၤပှဲၤလီၤ. ထဲလၢပကစူၢ်က့ၤနာ်က့ၤအီၤလီၤ. ပတၢ်စူၢ်တၢ်နာ်အီၤန့ၣ် အ level အိၣ်ထဲလဲၣ်. အိၣ်ဒၣ်တနွံတဘျီဘၣ်ဟဲဘါယွၤ ဟဲလီၤ. မ့ၢ်တဟဲန့ၣ်ဂၤတဟီၣ်ဘၣ်. တနီၤဒၣ်လဲာ်န့ၣ် ဘျၢထံဝံၤ တထံၣ်ကၠိဘါယွၤအိၣ်ပှီၢ် ဘီလံာ်စီဆှံမနုၤဒီးတသ့ၣ်ညါ, ဘျၢထံဝံၤအနံၣ်လၢအဆံ ကီၢ်လဲၣ်ကီၢ်လဲၣ်လၢ ကသံလံ လံာ်စီဆှံဖးဝဲတဘၣ် နီတဆၢအိၣ်. ဆိဒီးပှၤဒ်သိးအံၤသ့ၣ်တဖၣ် ပကဆိကမိၣ် တၢ်မူအထူအယိာ်ဒ်ကအိၣ်မးလၢအဂီၢ်, သနာ်က့ကမ့ၢ်တၢ်ဒ်လဲၣ်ဒ်ပတနၢ်ပၢၢ်ဘၣ်. စူၢ်က့ၤနာ်က့ၤခရံာ်ကစီဒီး တၢ်အိၣ်မူ, တၢ်သုးဘူးဃီသးလၢယွၤအခီၣ်ထံးကစၢ်, တသုးဘူးလ့ၤတက့ၤဘၣ်တနီၤန့ၣ်, ဟဲဒၣ်လၢ တၢ်အိၣ်ဘူးတဘျီတဘျီ ပွဲတော်ဝင်ခရစ်ယာန်, ပှၤခရံာ်ဖိအိၣ်မျိုးမျိုး, ပွဲတော်ဝင် ဟဲဒၣ်လၢတၢ်အိၣ်ဘူးတဘျီတဘျီလီၤ, အိၣ်ဘူးက့ၤဧါ, အိၣ်လၢအဟံၣ်ဖျိလီၢ်ခံတနံၣ်, တၢ်ဆၢကတီၢ်ဘၣ်လၢအိၣ်ဘူးဟဲအိၣ်ဘူး, တဟဲမၤဘူး ကၠိဘါယွၤဘၣ်, တဟဲဃုထံၣ်ယွၤအကလုၢ်ကထါ, တဟဲဆူယွၤအတၢ်လုၢ်ဟံၣ်စီဆှံပူၤလၢကန့ၢ်တၢ်ဆိၣ်ဂ့ၤဘၣ်. အဃိန့ၣ်ဒီး ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် လိၣ်ဘၣ်သံကွၢ်လီၤက့ၤပသး, ပတၢ်စူၢ်တၢ်နာ်အ level အိၣ်ထဲလဲၣ်, ပတၢ်နာ်ယွၤမ့ၢ်တၢ်ထဲလဲၣ်. စီၤပီလူးဒုး, သရၣ်ဖးဒိၣ်စီၤပီလူးဒုးတဲဝဲလိၤလိၤ, ယစူၢ်က့ၤနာ်က့ၤ မတၤမတၤယသ့ၣ်ညါ, ကပၢၤတၢ် အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. တဘျီန့ၣ် ယအိးထီၣ်ကွၢ် Facebook ဒီးယထံၣ်တၢ်ဖိတခါ, ယထံၣ်တၢ်ဖိတခါန့ၣ် တၢ်မနုၤလဲၣ်န့ၣ်ဒီး လၢလီၢ်ပစိာ်တခါအမဲာ်ညါန့ၣ် ပှၤအိၣ်တဂၤ ဒီးဆ့ၣ်နီၤခီၣ်တၢ်လီၤ. ဖဲန့ၣ်ဒီးပှၤက့ၤထီၣ်တဂၤန့ၣ်ဒီး ကူဂ့ၤသီဘၣ်အိၣ်, မ့ၢ်တၢ်တဲတၢ်လၢ မ့ၢ်တၢ်တဲလၢဟီၣ်ခိၣ်အမဲာ်ဒီး ပှၤထူးပှၤတီၤဖးဒိၣ်တဂၤလီၤ. ဟဲက့ၤထီၣ် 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 ဃီတသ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 ီ တုၤလၢပှၤအိၣ်လၢလီၢ်ပစိာ်အမဲာ်ညါတဘျီန့ၣ်ဒီး ပှၤတဂၤန့ၣ် အိးထီၣ်လံာ်ဒီးကွၢ်လီၤ တကဘျံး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 ဘၣ်, တဲနမံၤတအိၣ်လၢစရီပူၤဘၣ်. ဟါ ယအိၣ်မူလၢဟီၣ်ခိၣ်ချၢ ယမၤဂ့ၤတၢ်အါမးဒီး ယတၢ်ဖိတၢ်လံၤ ယဟ့ၣ်ခီဟ့ၣ်နီၤဆူပှၤအါဂၤ ယမၤဂ့ၤတၢ်ဒိၣ်မးလီၤ. နမ့ၢ်မၤဂ့ၤတၢ်ထဲလဲၣ်ထဲလဲၣ်နာ်က့ နမံၤတအိၣ်လၢစရီပူၤဘၣ် လဲၤလၢစုစ့ၣ်တဖၣ် ကၠီလီၤလၢတၢ်ဖးဂီၤဖိ တဲတၢ်တဲသ့လီၤနီၤ, ပှၤကွဲးတၢ် ပှၤဒိတၢ်ဖိခါဒိသ့, ဟဲထီၣ်သီတဂၤ အါ ကူဂ့ၤသီဘၣ် လဲၤလၢနဘၣ်လီၤ. အတၢ်မၤဂ့ၤအိၣ်, လၢခံဟဲထီၣ်ဖံသးပှၢ်တဂၤ ကူကၤညၣ်အံၤညၣ်ဖျ့လီၤ. ဘီန့ၣ်ဟဲဘီတဲဒၣ်, ယဲဒုးယတၢ်မၤဂ့ၤမနုၤမးတအိၣ်လၢဟီၣ်ခိၣ်ဘၣ်. ဒီးယကမၤဂ့ၤတၢ်အဂီၢ်လၢ ယဂံၢ်ယဘါတလၢတပှဲၤအီၤ, ဒ်န့ၣ်အသိးယတၢ်ထူးတၢ်တီၤမနုၤမးတအိၣ်ဘၣ်. ဘီန့ၣ်ဒီးပှၤပၢၢ်တၢ် ပှၤခိးတၢ်တဲလဲၤဆူစုစ့ၣ်, ဖဲန့ၣ်အဝဲန့ၣ်တဲဒၣ် တမ့ၢ်ဘၣ်, တၢ်လၢအအိၣ်ဒီးယၤန့ၣ်အိၣ်တခါ, တဲမနုၤလဲၣ်, ဖဲယအိၣ်မူလၢဟီၣ်ခိၣ်ချၢမး ကစၢ်ခရံာ် လၢအမ့ၢ်ယတၢ်အုၣ်က့ၤခီၣ်က့ၤကစၢ်န့ၣ် ယအၢၣ်လီၤတ့ၢ်အီၤလၢယွၤ, ဒီးလၢပှၤကညီအမဲာ်ညါ, အဃိန့ၣ်ဒီး ဖဲလၢယအိၣ်မူလၢဟီၣ်ခိၣ်ချၢန့ၣ် တၢ်လၢအဘၣ်ဃးဒီးခရံာ်အတၢ်ဖံးတၢ်မၤလၢယမၤသ့ ယမၤအဂ့ၤကတၢၢ်လီၤ. ဖဲန့ၣ်န့ၣ်ဒီး ပှၤခိးတၢ်တဲအီၤဒ်လဲၣ်, လဲၤဆူစုထွဲတကပၤတက့ၢ်. ဒီးဖဲန့ၣ်န့ၣ်ဒီး ပှၤဒိတၢ်န့ၣ်ဒိဝဲသ့လီၤ, တၢ်ကပီၤဟဲသဂၢၢ်အီၤဒီး ကစၢ်ခရံာ် ဒ်ဒီးပတထံၣ်ဘူးအီၤဘၣ်န့ၣ်လီၤ. ကစၢ်ခရံာ်ဒ်ပတထံၣ်ဘူးအီၤသနာ်က့ဒီး ပှၤဒိတၢ်ဒိဝဲဒ်ကစၢ်ခရံာ်အက့ၢ်အဂီၤအသိးဒီး ကူကၤဒီးတၢ်အဝါဒီးအတၢ်ဟဲခိးသဂၢၢ်အခိၣ်ဒီး အဝဲလဲၤနုာ်ဆူ မ့ၣ်အူပူၤကူကၤကူသိးထီၣ်က့ၤ တၢ်အဝါန့ၣ်လီၤ. အဃိန့ၣ်ဒီးပတၢ်အိၣ်မူ လၢဟီၣ်ခိၣ်တဖျၢၣ်ညါမဲာ်ဖံးခိၣ် လၢနီၢ်ခိနီၢ်ခီ တၢ်ဖံးအီၣ်မၤအီၣ်သ့ၣ်တဖၣ် ဒ်သိးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ကစၢ်ခရံာ်မ့ၢ်တအိၣ်န့ၣ်ဒီး ပတၢ်ဖံးတၢ်မၤ တကဲထီၣ်ယတတဲဘၣ်နီၤ, ကဲထီၣ်ဝဲသ့. သနာ်က့န့ၣ်ဒီး ပမ့ၢ်ဖးလံာ်မးသဲအပူၤ ပကထံၣ်ဘၣ်ဝဲကစၢ်ခရံာ်ဘၣ်တၢ်လ့ပစီ ဖဲပကပလီၢ်ပသးတမံၤ, တၢ်ဆှၢထီၣ်ဆူ ကစၢၢ်ထီထီတလိၣ်အလိၤဒီး တၢ်တဲအီၤဒ်လဲၣ်, ပှၤတဲတၢ်ဒ်ဒီးမ့ၢ်ဒၣ်မုၣ်ကီၤလံၢ်လီၤန့ၣ်လီၤ. နမ့ၢ်တီၢ်လီၤကဒွံကျိာ်ဒီးဘါထီၣ်ယၤန့ၣ် ကယဲၢ်ဘီမုၢ်လၢနထံၣ်န့ၣ်က့ၤဆူနစုပူၤလီၤ. ကစၢ်ခရံာ်တဲအီၤဒ်လဲၣ်, မုၣ်ကီၤလံၢ်ဧၢ, ဟးဖးဒီးယၤတက့ၢ်. ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤဒီးမၤထဲအဝဲဒၣ်အတၢ်ဧိၤလီၤ. တဘျီတခီၣ်ပဆိကမိၣ်လၢပှၤအိၣ်မုာ်အိၣ်ခုၣ်အီၣ်ဘၣ်အီဘၣ်လၢဟီၣ်ခိၣ်ချၢ လၢအတသ့ၣ်ညါကစၢ်ယွၤသ့ၣ်တဖၣ်န့ၣ် မၤအီၣ်မၤအီကဲထီၣ်ကဲထီဒိၣ်မးလဲၣ်, ပဆိကမိၣ်ဒိၣ်ဝဲသ့ၣ်တဖၣ် ဘၣ်ဆၣ်သနာ်က့ လဲၤသံကွၢ်အီၤ အကအိၣ်ထဲတၢ်ကိၢ်တၢ်ဂီၤလီၤ. ခီဖျိကစၢ်ခရံာ်တပၢအတၢ်အိၣ်မူ, တပၢအတၢ်ဖံးတၢ်မၤအဃိန့ၣ်ဒီး တၢ်လၢအပၢမ့ၢ်ထဲတၢ်ကိၢ်တၢ်ဂီၤလီၤ. အဃိမ့ၢ်ဒိတဲာ်လၢပဘၣ်မၤလိဟံးန့ၢ်လၢမ့ၢ်ဒၣ် မုၣ်ကီၤလံၢ်တဲဝဲကစၢ်ခရံာ်လၢ ဘီမုၢ်သ့ၣ်တဖၣ်န့ၣ်မ့ၢ်တီၢ်လီၤကဒွံကျိာ်ဒီး ဘါထီၣ်ယၤန့ၣ် ကမ့ၢ်နတၢ်လီၤ. ကစၢ်ခရံာ်တဲဒ်လဲၣ်, ယဘီယမုၢ်တအိၣ်လၢဟီၣ်ခိၣ်ဘၣ်, အိၣ်လၢမူခိၣ်. အဃိပတၢ်ဖံးတၢ်မၤ မ့ၢ်တကဲထီၣ်နာ်က့န့ၣ်ဒီး တဘၣ်ပာ်ကမၣ်ကစၢ်ခရံာ်တဂ့ၤ. ပတၢ်ဖံးတၢ်မၤတမံၤဂ့ၤတမံၤလၢပမၤအီၤန့ၣ်ဒီး တလ့ၣ်စ့ၢ်ကီးလၢကစၢ်ယွၤအလိၤ, ကကဲထီၣ်လိၣ်ထီၣ်သပှၢ်ကတၢၢ်န့ၣ်လီၤ. ဒ်န့ၣ်အသိး တၢ်မူအထူအယိာ်လၢကစၢ်ခရံာ်ဟ့ၣ်ပှၤ မတၤတဂၤမးဟ့ၣ်ပှၤတသ့ဘၣ်. လၢမူခိၣ်အဖီလာ်ဒီးဟီၣ်ခိၣ်အဖီခိၣ် တၢ်စူၢ်တၢ်နာ်အိၣ်ဝဲအကလုာ်ကလုာ်, ပှၤဘါပှၤအါဂၤ ဘၣ်ဆၣ် ကစၢ်ခရံာ်လွဲလိာ်, မ့တမ့ၢ်လၢကစၢ်ခရံာ်န့ၣ် တၢ်ဘူၣ်တၢ်ဘါမနုၤ ပှၤမတၤမးတဟ့ၣ်ပှၤတၢ်မူအထူအယိာ်ဘၣ်. ခဲအံၤပအိၣ်လၢအဂၢၤပူၤ ပဘၣ်ထွဲဒံးဒီးဟီၣ်ခိၣ်အခါ ပဘၣ်လဲၤခီဖျိတၢ်အါမးလီၤ. ကစၢ်ခရံာ်တဲဝဲဒၣ်ဒ်လဲၣ်, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. မ့ၢ်န့ၣ်လဲၣ် ဟီၣ်ခိၣ်မ့ၢ်တၢ်ဟီၣ်အခိၣ်အဃိန့ၣ်ဒီး ပကဘၣ်လဲၤခီဖျိဒီး မဲာ်ထံမဲာ်နိကအိၣ်, တၢ်ကိၢ်တၢ်ဂီၤကအိၣ်, တၢ်သူၣ်လီၤဘှံးသးလီၤတီၤကအိၣ်လီၤ. သနာ်က့ ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ပတၢ်မုၢ်လၢ်တကတၢၢ်ဖဲဟီၣ်ခိၣ်ဘၣ်. တၢ်မူအထူအယိာ်လၢ ကစၢ်ခရံာ်ကတဲာ်ကတီၤဃာ်န့ၢ်ပှၤ လၢမ့ၢ်ဝံၤန့ၣ်ဒီး ကဟဲက့ၤကိးပှၤလၢအကစၢ်ဒၣ်ဝဲန့ၣ်ဒီး အၢၣ်လီၤဃာ်တၢ်ဒီးပှၤအဃိန့ၣ်ဒီး တလိၣ်ပကဒံပကဒါလၢ တၢ်စူၢ်တၢ်နာ်အပူၤဘၣ်န့ၣ်လီၤ. အဃိန့ၣ်ဒီး မုၢ်ဆါနီၢ်နၣ်ရံၣ် ပတၢ်ဂ့ၢ်အိၣ်ဒၣ်ခံဘီလီၤ. မ့တမ့ၢ်လၢခရံာ်, တၢ်တဘီ မ့တမ့ၢ်လၢခရံာ်လၢနီၢ်ခိနီၢ်ခီ ပမၤဒ်လဲၣ်ဒ်လဲၣ် ပတအီၣ်ဘၣ်ဘၣ်. ပမ့ၢ်အီၣ်ဘၣ်ဘၣ်ဆၣ် ပဘၣ်အီၣ်ဒၣ် တၢ်ကိၢ်တၢ်ဂီၤအတၢ်အီၣ်တၢ်အီလီၤ. ဒ်န့ၣ်အသိး မ့တမ့ၢ်လၢခရံာ်န့ၣ် တၢ်မူအထူအယိာ်ပတဒိးန့ၢ်ဘၣ်ဘၣ်. လၢခံန့ၣ်ဒီး ယအဲၣ်ဒိးမၤကတၢၢ်အီၤလၢ တၢ်ဒိဖိတခါလီၤ. တၢ်ဒိဖိတခါယမၤန့ၢ်အီၤလၢ သရၣ်တဂၤအိၣ်, ဒီးသရၣ်တဂၤန့ၣ် အမၤန့ၢ်ကဒီးလၢသရၣ်ဂၤတဂၤအိၣ်, သရၣ်အဲၣ်ဒိး အတၢ်ဒိ တဲစီၤပၤအိၣ်တဂၤ, စီၤပၤတဂၤန့ၣ် အသးဟဲအိၣ်ထီၣ်လီၤန့ၣ်ဒီး သးဖိပှၢ်လီၤ, သးဖိပှၢ်လီၤန့ၣ်ဒီး အဝဲကိးဝဲဒၣ်အဖိခွါ, တဲဖိခွါဧၢ, နကဘၣ်ပၢတၢ်လၢယလီၢ်လီၤ. အဃိ ယကဘၣ်ဃုထၢန့ၢ်နၤ မတၤဒဲးတလးမပူၤမး, ကဘၣ်ဃုထၢန့ၢ်နၤနီၢ်ပၤမုၣ်မ့ၢ် နကစၢ်နကဃုထၢလဲၣ်. အဖိခွါတဲ ယကစၢ်ယကဃုထၢလီၤ. ဘၣ်န့ၣ်ဒီး ပှၤဘူၣ်ဘၣ်သ့ၣ်ညါလီၤဒီထံဒီကီၢ်လၢစီၤပၤဖိန့ၣ် ကဟးဃုနီၢ်ပၤမုၣ်လီၤ. ပှၤထူးပှၤတီၤ ဖိမုၣ်ဖိမၢ ပှၤကူၣ်ဘၣ်ကူၣ်သ့ ဖိမုၣ်ဖိမၢသ့ၣ်တဖၣ် ကတဲာ်ကတီၤသးဒီးတၢ်ကူတၢ်သိးသ့ၣ်တဖၣ်, စီၤပၤဖိကဲစိာ်လီၤ သဂၢၢ်ဝဲပှဲၤဒီးတၢ်သးခုလီၤ. နာ်က့စီၤပၤဖိန့ၣ် ဒီးကသ့ၣ်ဒီးလဲၤတၢ်ဒီးအခ့အပှၤသ့ၣ်တဖၣ် လဲၤသဝီတဖျၢၣ်တဖျၢၣ်တဖျၢၣ် တၢ်လီၢ်တတီၤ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  လၢခံလၢတုၤလၢတၢ်လီၢ်တတီၤန့ၣ်ဒီး လၢတၢ်ကလီၢ်တဖျၢၣ်အကိ လၢတၢ်ကလီၢ်တဖျၢၣ်အကိ အိၣ်ထဲကပံာ်ဘၣ်ဘီန့ၣ် အိၣ်လၢကပလံၤမုၣ်တဂၤ သူပံာ်အနီၢ်ဒီးတအီၣ်အမဲာ် တကျ့အနဖိအလံၤ, အနးဒ့ဒီးဝံၣ် တလီၤအဲၣ်နီတစံကိဘၣ်. ဒီးစီၤပၤဖိန့ၣ်ခးလီၤလၢကသ့ၣ်လိၤဒီးလဲၤယူၢ်ထီၣ်ဝဲဒၣ် ဟံးထီၣ်ဝဲပိာ်မုၣ်ဖိတဂၤန့ၣ် ဟဲက့ၤဒံးဒိၣ်ထီၣ်ဝဲကသ့ၣ်ဘီက့ၤကိးဆူအနီၢ်, ဒီးဒ်လုၢ်ဝဲထံမၤကဆှဲကဆှီဝဲဒီးဒုးကဲထီၣ်ဝဲဒၣ်လၢနီၢ်ပၤမုၣ်လီၤ. စီၤပၤဖိဝဲန့ၣ်မ့ၢ်ကစၢ်ခရံာ်လီၤ. ပိာ်မုၣ်လၢအအိၣ်လၢကပံာ်ကျါန့ၣ်မ့ၢ်ပဝဲသ့ၣ်တဖၣ်လီၤ. ဘၣ်အၢဘၣ်သီ တလီၤအဲၣ်လီၤကွံနီတစဲးဘၣ်. ဆိကမိၣ်လီၤပသးပဒိၣ်တၢ်ဂ့ၤ, ဖူဒီးသနးခါဖိ တီၢ်ဒီးပီၣ်ဒၣ်မိၢ်ဖိ လီၤအဲၣ်လီၤကွံနီၤ ဟးကယၤက့ၤ. သနာ်က့န့ၣ်ဒီး ပလၢပဘၣ်အၢဘၣ်သီလၢကစၢ်ခရံာ်အမဲာ်ညါခဲလၢာ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ်အဲၣ်ပှၤထဲလဲၣ်န့ၣ်ဒီး တၢ်ဘၣ်အၢဝဲန့ၣ်ဒၣ်အဝဲ တပာ်ဝဲလၢတၢ်အဆါဘၣ်, ဟဲလီၤဒီးဟံးပှၤလၢအကစၢ်, ဟ့ၣ်က့ၤပှၤလၢဖိအလီၢ် လၢပကသးခုဃုာ်ဒီးအီၤလံ. မ်ဒီးပဝဲလၢအစူၢ်က့ၤနာ်က့ၤအီၤကိးဂၤဒဲး, မ်ပကမၤလီၤတံၢ်ပသးဒီးကစၢ်ခရံာ် လၢပတၢ်ဖံးတၢ်မၤမ့ၢ်ဂ့ၤ, လၢပတၢ်စူၢ်တၢ်နာ်မ့ၢ်ဂ့ၤ, ဒ်သိးပကသးခုသကိးလၢမုၢ်နံၤခံကတၢၢ် လၢကစၢ်ခရံာ်ပၢက့ၤတၢ်န့ၣ်ဒီး ပကသးခုသကိး စံးထီၣ်ပတြၢၤသကိးကစၢ်ယွၤန့ၣ်ဒီး မ့ၢ်မုၢ်ဆါဒီးနၣ်ရံၣ်အံၤ ပဟ့ၣ်ဂံၢ်ဘါလိာ်သကိးပသးလၢ ယွၤအကလုၢ်ကထါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဒီပုၢ်ဝဲၢ် သရၣ်စၣ်စံလိဒိၣ်နီၢ်မးလီၤ. တနံၤညါဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးအခဲအံၤန့ၣ် ကလဲၤလၢတၢ်ထၢဖှိၣ်တၢ်မၤဘူၣ်အဆၢကတီၢ်န့ၣ်လီၤ. ဒီးလၢတၢ်ထၢဖှိၣ်ပာ်ဖှိၣ်က့ၤတၢ်မၤဘူၣ်အဆၢကတီၢ်န့ၣ်ဒီး ပကနၢ်ဟူဘၣ် တၢ်သးဝံၣ်ခွါယဲၢ်တယုၢ်စ့ၢ်ကီးန့ၣ်လီၤ. အဆိကတၢၢ် ပဘါထုကဖၣ်ဒီးလုၢ်ထီၣ်ဆိပတၢ်မၤဘူၣ်န့ၣ်လီၤ. ပဃ့ဘါထုကဖၣ်, ယွၤပပၢ်သးဘိဧၢ, ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤလၢတၢ်အဲၣ်အထူအယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်, နသ့ၣ်ညါတၢ်လၢအလိၣ်ဒီးပဝဲသ့ၣ်တဖၣ်, ဒီးနဆီၣ်ထွဲ နမၤစၢၤန့ၢ်ပှၤ, နလုၢ်လၢထီၣ်ပှဲၤထီၣ်န့ၢ်ပှၤ ထီဘိတဘိယူၢ်ဃီ, အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ, ဒီးလၢပတၢ်ဘၣ်မနုၤသ့ၣ်တဖၣ် လၢကစၢ်ကတဲာ်ကတီၤန့ၢ်ပှၤအါမံၤအကျါန့ၣ်ဒီး, ဖဲစီၤဆူတၢ်ဟ့ၣ်လၢအမ့ၢ်တၢ်မၤဘူၣ်ဖိသ့ၣ်တဖၣ်အံၤ, ကစၢ်ဧၢ, နကတူၢ်လိာ်ဘၣ်, ဒီးနကဆိးကါသုလၢ် လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်ဖိမုၣ်ဖိခွါ လၢအဟ့ၣ်သကိးတၢ်ကိးဒံနီၢ်ဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအဆၢတဖၣ်အဆၢ တုၤတၢ်အိၣ်မူတၢ်လၢတၢ်ပှဲၤတစု, ဒ်န့ၣ်အသိး ကစၢ်ဖိမုၣ်ဖိခွါတနီၤလၢယုၢ်ဃီၣ်ဆူတၢ်ဟ့ၣ်ဒ်အမ့ၢ် ဃုသးတစှီၤတၢ်ဟ့ၣ်, တၢ်ဟ့ၣ်လၢအဂုၤအဂၤသ့ၣ်တဖၣ်, ဒီးနီၢ်ခိနီၢ်ကစၢ်တၢ်ဟ့ၣ်လီၤအသးလၢတၢ်ဖံးတၢ်မၤလိၣ်တဘျီဘၣ်တဘျီအဂီၢ်, ယွၤကမၤလၢပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ခါဆူညါသိၣ်လိပှၤလၢပကမ့ၢ်ဖိသ့ၣ်တဖၣ်လၢဟ့ၣ်တၢ် လၢတၢ်သူၣ်အ့ၣ်တဲာ်သးအ့ၣ်တဲာ်, ဒီးပကဟ့ၣ်တၢ် တုၤပဟ့ၣ်တၢ်ဒီး ပကသူၣ်မံသးမံ, ပကအိၣ်ဒီးတၢ်သူၣ်မုာ်သးမုာ်, ဒီးပကသးခုဘၣ်လၢပအိၣ်ဘၣ်လၢပှၤဟ့ၣ်တၢ်အလီၢ်, မၤစၢၤတက့ၢ်. ယွၤပပၢ်သးဘိဧၢ, တူၢ်လိာ်ဘၣ်ပတၢ်မၤဘူၣ် ဒီးတူၢ်လိာ်ပသးပနီၢ်ခိ, ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ်, လုၢ်ထီၣ်အးလီၤတၢ်မၤဘူၣ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ် ပာ်စီဆှံအိၣ်နဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၢ်, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. စံးဘျုးဘၣ် ပဒီပုၢ်ဝဲၢ်မိၢ်ပၢ်ကိးဂၤဒဲး လၢဟ့ၣ်ထီၣ်ခွါယဲၢ်တၢ်သးဝံၣ်လၢအမုာ်, ဒီးပဖံလၢအဆှၢပှၤလၢတၢ်ဒ့န့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒီး တချုးလၢပလဲၤဒံးလၢတၢ်ထုကဖၣ်ဒီး ပအဲၣ်ဒိးပာ်ဖျါထီၣ် တၢ်ဘိးဘၣ်သ့ၣ်ညါတနီၤ, ဒီးတၢ်ထုကဖၣ်အဂ့ၢ်အကျိၤတနီၤ လၢပကြၢးသ့ၣ်ညါထွဲအဂီၢ်စ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါအဆိကတၢၢ်တခါအံၤန့ၣ် ခဲကမုၢ်ယဲၢ်နံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် စးထီၣ်လၢဂီၤခီ 5 နၣ်ရံၣ် ဒီးတုၤလၢဟါခီ 5 နၣ်ရံၣ်န့ၣ်လီၤ. မုၢ်ယဲၢ်နံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် ကစးထီၣ်လၢဂီၤခီ 5 နၣ်ရံၣ် တုၤလီၤလၢဟါခီ 5 နၣ်ရံၣ်, အကမ့ၢ်ဝဲဒၣ်လၢ လါ September အဂီၢ် တၢ်ဒုၣ်တၢ်အီၣ်တၢ်ထုကဖၣ်အဃိဒီး ပဝဲကိးဂၤဒဲး ပကပာ်သူၣ်ပာ်သး လၢတၢ်ဒုၣ်တၢ်အီၣ်တၢ်ထုကဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး တၢ်ဘိးဘၣ်သ့ၣ်ညါခံမံၤတမံၤအံၤန့ၣ် ပတၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပအိၣ်စ့ၢ်ကီးဒီး ဟံၣ်ဖိဃီဖိဒူၣ်ဖိထၢဖိ လၢသူၣ်အိၣ်သးအိၣ် ပဝဲကိးဂၤဒဲးလၢအဲၣ်ဘၣ်ပှၤ လၢအမ့ၢ်ဝဲဒၣ် ပဖံဟူမုၢ်မိၢ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ခီဖျိလၢ ဟံၣ်ဖိဃီဖိဒူၣ်ဖိထၢဖိအကျါ ပှၤချုးန့ၢ်နံၣ်အိၣ်ဖျဲၣ်ဆၢက့ၤအိၣ်, ဒီးဒ်န့ၣ်အသိးတဘျီဃီ လၢတၢ်သ့ၣ်နီၣ်ထီၣ်က့ၤ ဖုသယီလၢအလဲၤပူၤကွံာ်ဟီၣ်ခိၣ်, ဒီးအဝဲသ့ၣ်အိၣ်ဒီးနီၢ်ခိတၢ်ကတဲာ်ကတီၤ လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်လီၤ. အဃိသတးန့ၣ်ဒီး ပကဟံးန့ၢ်အီၣ်သကိး နီၢ်ခိတၢ်အီၣ်တၢ်အီသ့ၣ်တဖၣ်မ့ၢ်ဝံၤမး ပကက့ၤ ပကလီၤမုၢ်လီၤဖးလိာ်သကိးပသး မ့ၢ်တၢ်ဘိးဘၣ်သ့ၣ်ညါဆိ ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပတၢ်ဘူၣ်တၢ်ဘါလၢမုၢ်ထူၣ်တၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ကပိာ်ထွဲထီၣ်အခံလၢ တၢ်နုာ်လီၤလၢဘူၣ်သ့ၣ်နီၣ်စီဆှံ, အဃိသတးန့ၣ်ဒီး ပကွဲမုာ်ဘၣ်အပျဲၢ်အဘီၣ် ကိးဒံနီၢ်ဂၤဒဲး လၢကနုာ်လီၤဘၣ်လၢဘူၣ်သ့ၣ်နီၣ်စီဆှံအဂီၢ်စ့ၢ်ကီးန့ၣ်လီၤ. ဟါခီ 4 နၣ်ရံၣ် တဟါညါအံၤလီၤ. ဟါခီ 4 နၣ်ရံၣ် ဒ်အမ့ၢ်ဝဲဒၣ်ကျဲးစၢးကြၢးအတၢ်ဘူၣ်တၢ်ဘါအသိးန့ၣ်ဒီး တဟါညါအံၤန့ၣ် ကမ့ၢ်ဝဲဒၣ် တၢ်သတြီၤတၢ်သးဝံၣ်အဃိဒီး ပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး ပကဟဲဒီးဟ့ၣ်ဂံၢ်ဟ့ၣ်ဘါ ပဖိသးစၢ်သ့ၣ်တဖၣ် ပဖိမုၣ်ဖိခွါသ့ၣ်တဖၣ် အတၢ်ဟူးတၢ်ဂဲၤ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး မ့ၢ်တၢ်သကွံာ်ကညး ဒီးကွဲမုာ် တဘျီဃီဘိးဘၣ်သ့ၣ်ညါ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ခဲလၢာ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် ဒီးတချုးလၢပလဲၤဒ်လၢတၢ်ထုကဖၣ်အဂ့ၢ်အကျိၤပပာ်ဖျါထီၣ်ဒံးဘၣ်န့ၣ်ဒီး ယအဲၣ်ဒိးဖးထီၣ် တၢ်စံးဘျုး လံာ်တၢ်စံးဘျုးတဘ့ၣ် လၢပခရံာ်တၢ်အိၣ်ဖှိၣ်အဂီၢ်န့ၣ်လီၤ. နံၣ်သီ 22, ဃိး 2023 ဆူဆီထံသီတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ဖိလံၤကိးဂၤ, မ်ယွၤအဘျုးအဖှိၣ်ထုးတီၤဘၣ်လၢသုကိးဂၤတက့ၢ်. တၢ်ဂ့ၢ်, တၢ်စံးဘျုးစံးဖှိၣ်, ပဝဲဒူၣ်ဖိထၢဖိတဖၣ် ပသးအိၣ်ပာ်ဖျါထီၣ်ပတၢ်စံးဘျုးစံးဖှိၣ်သုဒိၣ်ဒိၣ်အါအါ လၢသုတၢ်အဲၣ်တၢ်မၤဂ့ၤတဖၣ်အဃိလီၤ. ဖဲလၢပပၢ်ဖုသယီ သးပှၢ်ဖံထၢၣ် အိၣ်လၢနီၢ်ခိတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်ကတီၢ်, သုသ့ၣ်နီၣ်ဘါထုကဖၣ်လၢအဂီၢ်, တိစၢၤမၤစၢၤဒ်တၢ်အလိၣ်အိၣ်ဝဲအသိးတကးဘၣ်, ဖဲကစၢ်ယွၤကိးက့ၤအီၤအဆၢကတီၢ်, တၢ်ရဲၣ်တၢ်ကျဲၤလၢပဘၣ်မၤအီၤတဖၣ် တုၤလၢတၢ်ပာ်လီၤက့ၤအဒဲဟီၣ်ခိၣ်ဝံၤတစုန့ၣ်, သုဟဲအိၣ်သကိး တိစၢၤမၤစၢၤ လၢဂံၢ်လၢဘါ, ဒီးလၢတၢ်မၤဘူၣ်မၤတီၢ်အဃိ, မ့ၢ်တၢ်ဂံၢ်တၢ်ဘါဖးဒိၣ်လၢပဂီၢ်န့ၣ်လီၤ. လၢတၢ်လဲၤခီဖျိအံၤအကတီၢ်, သုတၢ်မၤဂ့ၤတဖၣ် ပသးပ့ၤနီၣ်တသ့ဘၣ်. သုမ့ၢ်ပှၤလၢအမၤလၢထီၣ်ပှဲၤထီၣ်ခရံာ်အတၢ်မၤလိာ်လၢ သးအုးဃုာ်ဒီးပှၤလၢအသးအုးအသိး, ပဆၢဂ့ၤဘၣ်သုလၢပသးဒီဖျၢၣ် လၢယွၤကဆိၣ်ဂ့ၤသု, ဒီးမၤလၢပှဲၤသုတၢ်လိၣ်ဘၣ်ကိးမံၤဒဲး, မ့ၢ်ပတၢ်ဆၢဂ့ၤထုကဖၣ်လၢသုဂီၢ်န့ၣ်လီၤ. ပှဲၤဒီးတၢ်စံးဘျုးဆၢဂ့ၤအါ, ဖုသယီအဖိအလံၤတဖၣ်. အမ့ၢ်ဝဲဒၣ်လံာ်တၢ်စံးဘျုးလၢ ပဖုသယီ ဖိမုၣ်ဖိခွါ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် စံးဘျုးစံးဖှိၣ်က့ၤမိၢ်ခရံာ်တၢ်အိၣ်ဖှိၣ်, ဒီးတကးဒံးဘၣ် အဝဲသ့ၣ်ဟ့ၣ်လီၤစ့ၢ်ကီး တၢ်မၤဘူၣ်မၤတီၢ်လၢပမိၢ်ခရံာ်တၢ်အိၣ်ဖှိၣ်အဂီၢ်အဃိဒီး, သ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်မ့ၢ်ကပတဲတ့ၢ်လံအသိးလီၤ. ပဖ ဖံဖုမူမိၢ် ဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်စ့ၢ်ကီးအိၣ်ဒီးတၢ်စံးဘျုးစံးဖှိၣ် တနံၤညါအံၤ အိၣ်ဒီးတၢ်ကတဲာ်ကတီၤ ဒီးပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် လၢဟံၣ်ဖိဃီဖိဒူၣ်ဖိထၢဖိအပူၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လၢလါတလါညါအံၤအပူၤ မ့ၢ်ဝဲဒၣ် ပဝဲၢ်မုၣ် နီၢ် Angel အဝဲဒၣ်အိၣ်လၢထံဂၤကီၢ်ဂၤ ဒီးခံဂၤတဂၤန့ၣ် မ့ၢ်ဝဲဒၣ်ပနီၢ်စၢဖီ, ပနီၢ်စၢဖီ, ဒီးသၢဂၤတဂၤန့ၣ် မ့ၢ်ဝဲဒၣ်ပဖိမုၣ် နီၢ်စံၣ်စိမုၣ်, ဒီးလွံၢ်ဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်ခွါကိး Augustine န့ၣ်လီၤ. ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအကျါန့ၣ်ဒီး တနံၤညါအံၤပသ့ၣ်ညါဘၣ်စ့ၢ်ကီးလၢပဝဲၢ်ခွါကိးအဲၣ်နံၤ အဝဲစ့ၢ်ကီးသရၣ်အဲၣ်နံၤ အဝဲစ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီးသရၣ်တဘျီဃီကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ဒီးတဘျီဃီန့ၣ် ဟံၣ်ဖိဃီဖိဒူၣ်ဖိထၢဖိအိၣ်ဒီးတၢ်သ့ၣ်နီၣ်ထီၣ်က့ၤဖုသယီၤ, တၢ်သ့ၣ်နီၣ်ထီၣ်က့ၤဖုသယီၤလၢလဲၤပူၤကွံာ်ဟီၣ်ခိၣ်, အိၣ်လီၤဖိသ့ၣ်တဖၣ်အိၣ်လီၤတဲာ်ဝဲဒၣ်ဃိးဂၤ ဃုာ်ဒီးလံၤမုၣ်လံၤခွါသ့ၣ်တဖၣ်လီၤ. ခံဂၤဒုန့ၣ် မ့ၢ်ဖိသဘျ့သ့ၣ်တဖၣ်န့ၣ်လီၤ. အဃိဒီးအဖု ဖိမုၣ်ဖိခွါဃိးဂၤ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ် ခဲကလၢတၢ်ထုကဖၣ်အဆၢကတီၢ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ကဘါထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ဒီးဒ်ပသရၣ်အဝဲဒၣ်သ့ၣ်ညါပာ်ဝဲအသိး ဒီးဒ်ကစၢ်သးမုၣ်စီဆှံကတိၤတၢ်ဒီးအသိးန့ၣ်ဒီး လၢသးတဖျၢၣ်ဃီ ခဲအံၤပကလဲၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. အဆိကတၢၢ် ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢမ့ၢ်ဝံၤဒီး သရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲမ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးန့ၣ်လီၤ. တနံၤညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးတနံၤညါအံၤ ပအိၣ်ဘၣ်လၢကစၢ်ယွၤအမဲာ်ညါ, ဒီးဒိၣ်ကတၢၢ်ကစၢ်ဧၢ, တၢ်အဒိၣ်ကတၢၢ်တခါ, ပှၤမ့ၢ်သံကွၢ်ပှၤသုကလဲၤဖဲလဲၣ် ပတဲအီၤလၢပကဟဲဘါယွၤလီၤ. တမ့ၢ်ပတဲပကဟဲသးဝံၣ်တၢ်ဘၣ်, တမ့ၢ်စ့ၢ်ကီးပတဲပကဟဲကနၣ်ကစၢ်ယွၤကလုၢ်ကထါဘၣ်. မ့မ့ၢ်တၢ်အရ့ဒိၣ်ကတၢၢ်လၢတၢ်ဘူၣ်ထီၣ်ဘါထီၣ်တဘျီအံၤန့ၣ်, မ့ၢ်ဝဲဒၣ်တၢ်ဆၢကတီၢ်လၢတၢ်ထိၣ်ကဆှၣ်လီၤပသး လၢကစၢ်ယွၤကလုၢ်ကထါအဂီၢ်, လၢတၢ်ဃ့သကွံာ်ကညးအဂီၢ်, ဒီးလၢတၢ်သုးဘူးပသးလၢကစၢ်အဂီၢ်န့ၣ်လီၤ. ကစၢ်ယွၤအတၢ်ဂ့ၤတၢ်ဝါ, ကစၢ်ယွၤအတၢ်စိတၢ်ကမီၤ, ကစၢ်ယွၤအတၢ်လၢတၢ်ပှဲၤ ပှၤအံၣ်စရ့လးဖိသ့ၣ်တဖၣ် ကကိးထီၣ်ဝဲဒၣ် ယွၤလီၤဒၣ်လဲာ်န့ၣ် အဝဲသ့ၣ်ကိးဝဲတဘူၣ်ဘၣ်. အဂ့ၢ်ဒ်လဲၣ်, ပှၤလၢအမ့ၢ်ကိးထီၣ်ကစၢ်ယွၤန့ၣ် တကြၢးဘၣ်အဃိလီၤ. ပမ့ၢ်ပှၤတၢ်ဒဲးဘးဖိ, ပမ့ၢ်ပှၤဂံၢ်စၢ်ဘါစၢ်ဖိ, ပမ့ၢ်ပှၤတဒိကနၣ်ကစၢ်ယွၤအကလုၢ်ကထါအဃိ, အဝဲသ့ၣ်ကိးလၢယၤဝဲ ဘၣ်ဆၣ်ကစၢ်သးဘိယွၤဧၢ, တနံၤညါအံၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်သ့တၢ်လၢာ်ကစၢ်ယွၤအဖိ, လၢဟဲဒီးအုၣ်က့ၤခီၣ်က့ၤပှၤအဃိန့ၣ် ပကိးထီၣ်ဘၣ်ကစၢ်ယွၤ, ပကိးထီၣ်ဘၣ်လၢပၢ်, ပကိးဘၣ်လၢတံၤလၢသကိး, ဒီးအဒိၣ်ကတၢၢ် အဝဲကိးပှၤလၢပမ့ၢ်အစၢၤအသွဲၣ်လီၤ. အဃိကစၢ်ဧၢ, တနံၤညါအံၤ ဒ်ပဆၢထံၣ်ကစၢ်ယွၤအသိးန့ၣ်, မ်ကစၢ်ယွၤထံၣ်ပှၤဒ်ကစၢ်ယွၤအတၢ်အိၣ်သးအသိးလၢပဝဲသ့ၣ်တဖၣ်, ပမ့မ့ၢ်ဖိဂံၢ်စၢ်သ့ၣ်တဖၣ်, ပမ့ၢ်ပှဲၤဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်, တနံၤညါအံၤ ပဟ့ၣ်တၢ်ခဲလၢာ်ဆူနၤလီၤ. တမ့ၢ်ထဲတၢ်ထုကဖၣ်အဂ့ၢ်ဘၣ်. တမ့ၢ်စ့ၢ်ကီးထဲတၢ်ဂ့ၢ်လၢပသ့ၣ်ညါဘၣ်. ပနီၢ်ခိနီၢ်ကစၢ်ခဲလၢာ်ပအိၣ်လၢကစၢ်ယွၤအမဲာ်ညါ လၢတၢ်သးတဖျၢၣ်ဃီအံၤန့ၣ်လီၤ. ကစၢ်သးဘိယွၤဧၢ, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲသ့ၣ်တဖၣ်လၢပဝဲတဂၤဘၣ်တဂၤ လၢပမၤကမၣ်လိာ်ပသးကဒဲကဒဲ တြူာ်ပနံပှၤ ဒ်န့ၣ်အသိးတၢ်စၢဃာ်လၢအမ့ၢ်ဒၣ်တၢ်တြီကစၢ်ယွၤတၢ်ဆိၣ်ဂ့ၤကျဲ, ခီဖျိလၢပဒီပုၢ်ဝဲၢ်တဂၤတဂၤ မၤကမၣ်လိာ်သးအဃိ, ပျၢ်ကွံာ်တၢ်ကမၣ်မ့တန့ၢ်သ့ၣ်တဖၣ် တနံၤညါအံၤ လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်တြူာ်ကွံာ်န့ၢ်ပှၤခဲလၢာ်, ဒ်န့ၣ်အသိးကစၢ်ဧၢ, ပသုတပာ်တီပာ်လိၤဘၣ်ပသး လၢပဘါထုကဖၣ်အဃိကဲထီၣ်, ပဘါထုကဖၣ်အဃိန့ၣ်တဂ့ၤ. တနံၤညါအံၤတၢ်ခဲလၢာ်န့ၣ် ကစၢ်အကလုၢ်ကထါသိၣ်လိပှၤရှဲရှဲလဲလဲလီၤ. မ့တမ့ၢ်လၢခရံာ်ဘၣ်ဒီး, ပမၤတၢ်မနုၤမးလၢနီၢ်ခိအဂီၢ်မ့ၢ်ဂ့ၤ, လၢနီၢ်သးအဂီၢ်မ့ၢ်ဂ့ၤ တသ့ဘၣ်အဃိဒီး, တနံၤညါအံၤပအိၣ်လၢကစၢ်အမဲာ်ညါ, ပတၢ်ထိၣ်ကဆှၣ်လီၤပသး, ဒီးကွၢ်ထီၣ်တၢ်သးကညီၤဆူကစၢ်အမဲာ်ညါ, ပအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤလၢအမၤဂ့ၤပှၤဒိၣ်မးလီၤ. ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသရိာ်စိမိၤပူၤ, ပထံၣ်ဘၣ်ပဖိပလံၤစးထီၣ်လၢအဆံးကတၢၢ်သ့ၣ်တဖၣ်ဟ့ၣ်ထီၣ်တၢ်လၢ် သိၣ်လိပှၤ, ဒီးဒုးနၢ်ပၢၢ်ပှၤလၢကစၢ်ယွၤအတၢ်မ့ၢ်တၢ်, ပအိၣ်ဒီးဖိသးစၢ်သ့ၣ်တဖၣ်တၢ်စံးထီၣ်ပတြၢၤကစၢ်ယွၤ, ပအိၣ်ဒီးပခိၣ်ပနၢ်သရၣ်သမါသ့ၣ်တဖၣ်နဲၣ်ပှၤလၢကစၢ်အကလုၢ်ကထါ, ပအိၣ်ဒီးမိၢ်ပၢ်ခိၣ်နၢ်သ့ၣ်တဖၣ်လၢမၤသကိးဘၣ်တၢ်, သ့ဒၣ်လၢခရံာ်အတၢ်အိၣ်ဖှိၣ်ပူၤလီၤ. တၢ်ဒ်စါနမၤလၢဟံၣ်တသ့ဘၣ် န့ၢ်ဒၣ်လၢခရံာ်အတၢ်အိၣ်ဖှိၣ်လၢကစၢ်ယွၤပာ်လီၤန့ၣ်လီၤ. ဒီးပမ့ၢ်ကွၢ်ခဲအံၤ တၢ်အိၣ်သးသ့ၣ်တဖၣ်, ပဒီပုၢ်ဝဲၢ်တဘျုးဒူၣ် ခရံာ်တၢ်အိၣ်ဖှိၣ်အါဒူၣ် ဘၣ်ပာ်တ့ၢ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်, ဒီးဘၣ်အိၣ်လၢတၢ်သုးလီၢ်သုးကျဲသ့ၣ်တဖၣ်အအိၣ် ပမ့ၢ်ကွၢ်ဆိကမိၣ်က့ၤဒီး, ကစၢ်ဧၢ, ပသးတမုာ်ဘၣ် ဘၣ်ဆၣ်ဒ်လဲၣ်ဂ့ၤ, ဖဲပအိၣ်အလီၢ် မ့ၢ်ဒၣ်ခရံာ်အတၢ်အိၣ်ဖှိၣ်လၢပမၤသကိးဘၣ်တၢ်, လၢပဝဲသ့ၣ်တဖၣ်ပသနၢၣ် တၢ်လၢ်ဖိလၢကစၢ်ယွၤဟ့ၣ်ပှၤအဃိန့ၣ်, ကစၢ်ဧၢ, တၢ်အိၣ်ဖှိၣ်န့ၣ် ပှၤတဒ်သိးနီတဂၤဘၣ်ဆၣ်, ပှၤတဒ်သိးသ့ၣ်တဖၣ်အံၤ ကမၤသကိးတၢ်အဂီၢ် ကစၢ်ယွၤပာ်လီၤဝဲအဃိန့ၣ်, တနံၤညါအံၤ သုတမ့ၢ်လၢနၤအဃိ, သုတမ့ၢ်လၢယၤအဃိတဂ့ၤ. မ့မ့ၢ်ကမ့ၢ်ဝဲဒၣ်လၢခရံာ်အဃိဒီး, တနံၤညါအံၤ တၢ်လၢထီၣ်ပှဲၤထီၣ်လၢအမ့ၢ်ဒၣ်တၢ်လုၢ်တလုၢ်အံၤ, ကတုၤထီၣ်ဘးဆူကစၢ်သးဘိအဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်, လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ဒ်ဘၣ်တၢ်ပာ်ဖျါအီၤအသိးလီၤ. အဆိကတၢၢ်ဒုး ကစၢ်သးဘိယွၤပဝဲၢ်ခွါကိၣ်အီကစတံ, အဝဲဒၣ်ချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤလၢတလါညါအံၤ 25 သီ, ဒီးပဆၢဂ့ၤဘၣ် ပဝဲၢ်ခွါကိၣ်အီကစတံ, ဃုာ်ဒီးမၤသးဘိမၤတိၤ, ဒီးဖိခံဂၤလၢကစၢ်ယွၤဟ့ၣ်သါအီၤ တကးဒံးဘၣ် ပအိၣ်စ့ၢ်ကီးဒီး ပဝဲၢ်မုၣ်သရၣ်မုၣ်နီၢ်စဖီ, ဒီးအဖိမုၣ်ဖိလၢအမ့ၢ်စံၣ်စိ, နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘိယွၤမၤစၢၤဖီဘၣ်လဲၤခီဖျိစ့ၢ်ကီးတၢ်ကွဲးတၢ်ကါလီၤ. ဘၣ်ဆၣ်ကစၢ်ဘျုးဖှိၣ်အဃိအိၣ်ဆူၣ်အိၣ်ချ့ ဒ်သိးဖိမုၣ်ဖိ ပထံၣ်ဒၣ်လဲာ်ဟဲရူးလံာ်စီဆှံမူကၢၢ်အဃိ ပသးခုဒီးပဆၢဂ့ၤအီၤန့ၣ်လီၤ. ဒ်န့ၣ်အသိးကစၢ်ဧၢ, ပအိၣ်စ့ၢ်ကီးဒီး ဖိလၢထံဂၤကီၢ်ဂၤတဂၤ လၢချုးန့ၢ်နံၤအိၣ်ဖျဲၣ်ဆၢက့ၤစ့ၢ်ကီး, နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ. တနံၤအံၤပအိၣ်စ့ၢ်ကီးဒီးပဝဲၢ်ခွါသရၣ်အဲၣ်နံၣ်ဆၢလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, တကးဒံးဘၣ် ပအိၣ်စ့ၢ်ကီးဒီးပတံဒီအဝဲၢ်မုၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ပဆၢဂ့ၤဘၣ်ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒ်နီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, မၤလၤကပီၤဘၣ်နၤလၢကစၢ်ယွၤဟ့ၣ်ဒံးအီၤအခွဲး လၢချုးန့ၢ်ကဒီးနံၤတနံၤလံအဃိန့ၣ် တၢ်အိၣ်မူဆူညါလၢကစၢ်အိၣ်ဒီးတၢ်အၢၣ်လီၤလၢတၢ်မနုၤလဲၣ်, ယကဒုးကုၢ်ထီၣ်နံၣ်လၢတၢ်အဂ့ၤ အဃိကစၢ်သးဘိယွၤ အဝဲသ့ၣ်ကချုးန့ၢ်ကဒီးတၢ်အဂ့ၤသ့ၣ်တဖၣ်လၢတၢ်အိၣ်မူဆူညါန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ် ဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢလါတလါညါအံၤကိးဂၤဒဲး ဒီးတနံၤညါအံၤ ပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ကစၢ်ဧၢ, တနံၤညါအံၤ ပစံးဘျုးက့ၤနၤဒိၣ်မး စ့ၢ်ကီးလၢပနၢ်ဟူကစၢ်အကလုၢ်ကထါ, ပမ့ၢ်ကွၢ်လၢကစၢ်အဖိမုၣ်ဖိခွါလၢဟဲဘူၣ်ဟဲဘါလၢသရိာ်စိမိၤပူၤတဝာ်ဘျဲၣ်ဘျဲၣ်န့ၣ် မ့ၢ်ဒၣ်ပဝဲကီၢ်ဆီထံဖိလံၤသ့ၣ်တဖၣ်လၢဘၣ်အိၣ်လၢတၢ်သုးလီၢ်သုးကျဲန့ၣ်လီၤ. အဃိကစၢ်ဧၢ, ပဘါထုကဖၣ်လီၤ. အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးအဟံၣ်အဃီ, အိၣ်ဒီးအစံာ်အပျီ, အိၣ်ဒီးတၢ်ဖံးတၢ်မၤ, အိၣ်ဒီးခရံာ်တၢ်အိၣ်ဖှိၣ်လၢမၤသကိးတ့ၢ်တၢ်လီၤ. ဘၣ်ဆၣ် ကစၢ်သးဘိယွၤအခဲအံၤဒုး ပဝဲသ့ၣ်တဖၣ်ပမၤသကိးဘၣ်တၢ်လီၤ. အဃိပဆၢဂ့ၤဘၣ်အဝဲသ့ၣ်တဖၣ်သးအခီၣ်ဆံး, ဟ့ၣ်အီၤတၢ်ဂံၢ်တၢ်ဘါ, ဒီးပသးခုလၢအဝဲသ့ၣ်တဖၣ်ဖဲတုၤတၢ်အလီၢ်, ပထံၣ်လၢမ့ၢ်ကျဲးစၢးတၢ် မၤအဂ့ၤကတၢၢ်, တနံၤအံၤပသရၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါဒၣ်လဲာ်, အဝဲသ့ၣ်အခရံာ်တၢ်အိၣ်ဖှိၣ်န့ၣ် အိၣ်ဝဲတသ့လၢၤဘၣ်, ဘၣ်သုးလီၢ်, ဒီးတကးဒံးဘၣ် အိၣ်စ့ၢ်ကီးဒီးမၤသးဘူးလၢအဘၣ်ထွဲဒီးဃုာ်ဒီးဖိဆံးဖိ, ဒီးဒူၣ်ဖိထၢဖိပာ်သးပှၢ်လၢကလံၤမၤတံာ်တာ်အီၤ, ပကွၢ်စ့ၢ်ကီးလၢပှၤဟဲသုးလီၢ်သုးကျဲသးတနီၤဖံးသးပှၢ်ဒ်ပတံၤသရၣ်ဘံယၤမ့ၢ်အမိၢ်သးအိၣ် 100 ဘျဲၣ်လံ. အဃိကစၢ်ဧၢ, ပဆၢဂ့ၤဘၣ်တနံၤညါအံၤကစၢ်ဖိမုၣ်ဖိခွါ လီၤဆီဒၣ်တၢ် ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ်ခဲလၢာ်ခဲဆ့, တနီၤဒုးပအိၣ်လၢတၢ်လီၢ်တၢ်ကျဲဖဲန့ၣ်လီၤ. ဒီးပဆၢဂ့ၤဘၣ် ဒူၣ်ဖိထၢဖိလၢအိၣ်လၢတၢ်လီၢ်ဖဲလၢ ကစၢ်သးဘိယွၤဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးစ့ၢ်ကီး, တနံၤညါအံၤပသးခု လၢပပာ်ဖှိၣ်ထီၣ်ပသးလၢပၢ်တဂၤဃီအမဲာ်ညါ, ဒီးလၢတၢ်နာ်တမံၤဃီ, လၢတၢ်သးတဖျၢၣ်ဃီလၢပကမၤသကိးတၢ်လီၤလးဒီးကစၢ်ခရံာ်, ဒီးခရံာ်ကမၤတၢ်ခီဖျိပဝဲလၢအမ့ၢ်အစၢၤသွဲၣ်သ့ၣ်တဖၣ်အဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. ကစၢ်ဧၢ, တနံၤအံၤပအိၣ်ဒီးဒူၣ်ဖိထၢဖိတဒူၣ် လၢအိၣ်ဒီးတၢ်သ့ၣ်နီၣ်ထီၣ်က့ၤ ပဖုသယီ လၢအဝဲဒၣ်ကစၢ်ယွၤကိးက့ၤအီၤ, ဒီးကစၢ်သးဘိယွၤအဝဲသ့ၣ်အဒီပုၢ်ဝဲၢ်ဃိးဂၤ, နကဆိၣ်ဂ့ၤအီၤ လီၤဆီဒၣ်တၢ် ပသရၣ်မုၣ်အဲၣ်ခုလၢအမ့ၢ်ဒၣ်အဲၣ်ခုလၢာ်မူ, အဝဲမ့ၢ်တၢ်အိၣ်ဖှိၣ်သရၣ်မုၣ်တဂၤလၢမၤတၢ်, ကစၢ်သးဘိနကဆိၣ်ဂ့ၤအီၤ ဒီးဝၤသးဘိလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒ်န့ၣ်အသိး ကစၢ်သးဘိမါအဲၣ်မူ ကီၢ်လၢကီၢ်ယပၣ်, နကဆိၣ်ဂ့ၤအီၤ အဝဲအိၣ်ဒီးတၢ်သးအံၤတၢ်ဆူးတၢ်ဆါ, ကစၢ်ပဘါထုကဖၣ်တ့ၢ်လၢအဂီၢ်, ဒ်န့ၣ်အသိးစုဆၢဆါခီၣ်ဆၢဆါခဲလၢာ် ကစၢ်ကမၤဘျါက့ၤအီၤလၢခရံာ်အမံၤ, ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် မးတယၤဝါ, ကစၢ်သးဘိယွၤအဝဲဒၣ်မုၢ်သဘျ့လီၤ, နကဆိၣ်ဂ့ၤအီၤ, မ့ၢ်ကစၢ်အဖိမုၣ်တဂၤလၢကျဲးစၢးတၢ် ဂဲၤကိးတၢ် ဖဲအတုၤလီၤ ပှၤအါဂၤအဲၣ်ဘၣ်အီၤဆိၣ်ဂ့ၤအီၤ, ပအိၣ်ဒီးပဝဲၢ်ခွါ လၢမ့ၢ်ဝဲဒၣ်ကိၣ်ပိလိ, ကစၢ်သးဘိယွၤဧၢ, အဝဲကဲထီၣ်သရၣ်လံ, ထီၣ်လံာ်စီဆှံကၠိ, ဒီးက့ၤမၤလိတၢ်လၢလံာ်စီဆှံကၠိအဖၢမုၢ်စ့ၢ်ကီးလီၤ. နဆိၣ်ဂ့ၤတ့ၢ်အီၤ, ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပဝဲၢ်ခွါကိၣ်ကၠိလိ, ဒီးဟံၣ်ဖိဃီဖိ, ပဆၢဂ့ၤဘၣ်ဒူၣ်ဖိထၢဖိတဒူၣ်အံၤဒိၣ်မး, အဖုအဝဲဒၣ် အဝဲသ့ၣ်ဟံၣ်ဖိဃီဖိကွၢ်ဝဲဒၣ်တုၤလၢတၢ်သးလၢခံကတၢၢ်လီၤ. နကဆိၣ်ဂ့ၤဘၣ် အဝဲသ့ၣ်ဟံၣ်ဖိဃီဖိကဒီးဖိ လၢကစၢ်ဟ့ၣ်သါအီၤတကးဒံးဘၣ်, ပဝဲၢ်ခွါကိၣ်ကံရံဒီးမးလ့လ့ဒူၣ်ဖိထၢဖိ နကဆိၣ်ဂ့ၤအီၤ, ပထံၣ်ဘၣ်စ့ၢ်ကီးညါရှဲ ဒီးလံာ်မုၢ်ဖိစ့ၢ်ကီးဟဲဘါသကိးယွၤ နကဆိၣ်ဂ့ၤအီၤ, ကိၣ်ကံရံလၢထံဂၤကီၢ်ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးပဝဲၢ်ခွါဟူကီၢ်, ကစၢ်သးဘိဒီးဟံၣ်ဖိဃီဖိလီၤ. နကဆိၣ်ဂ့ၤဘၣ်အီၤလၢအလီၢ်ကျဲသနၢၣ်ဒၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဒီပုၢ်ဝဲၢ်ဃိးဂၤလၢာ် လၢလီၢ်ကျဲသနၢၣ်ဒၣ်ဝဲကဘၣ်ဘျုးဘၣ်ဆိၣ်လၢနၤ, ဒီးပဆၢဂ့ၤအီၤမိၢ်လၢအဲၣ်ဒၣ်သးခုကစီၣ်ပၢ်, လၢအဲၣ်ဒၣ်သးခုကစီၣ်အသးအံၤ, ဒ်အဝဲသ့ၣ်အိၣ်ဒီးတၢ်သ့ၣ်နီၣ်ထီၣ်က့ၤအသိး ကဘၣ်ဘျုးဘၣ်ဆိၣ်ဂ့ၤဒီးလီၤဘၣ်လၢဖိသ့ၣ်တဖၣ်အလိၤ, ဖဲအိၣ်တၢ်လီၢ်ကဘၣ်ဆိၣ်ဂ့ၤ, တကးဒံးဘၣ်ဖုတယီဘီအဝဲၢ်, ဒီပုၢ်ဝဲၢ်သ့ၣ်တဖၣ်အကျါ ပထံၣ်ဘၣ်အညါမုၢ်မိၢ်ဘါသကိးတၢ်ဒီးပှၤလီၤ. ပဆၢဂ့ၤဘၣ်အညါ ဒီးဒူၣ်ဖိထၢဖိကိးဒံနီၢ်ဂၤဒဲး, ပှၤလၢအဘၣ်ထွဲဒီးကိးဂၤဒဲးဆိၣ်ဂ့ၤအီၤ, တကးဒံးဘၣ်ပအိၣ်စ့ၢ်ကီးဒ်ဖံဖိသၣ်စူၣ်, ပထံၣ်ဘၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်အညါအီၤအတံၤအီၤခံဂၤလၢ ဃုာ်ဒီးဖိမုၣ်ဒီးဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ခဲလၢာ်တကးဒံးဘၣ်, သရၣ်ဟူဆၢအမိၢ်လၢ ကစၢ်သးပညါဖံဆၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဒူၣ်ဖိထၢဖိတဒူၣ်မ့ၢ်ဒူၣ်ဖိထၢဖိဖးဒိၣ်လီၤ. ပထံၣ်ဘၣ်စ့ၢ်ကီးဒ် ပတံၤသရၣ်ဒိၣ်ဆၣ်မူဘါသကိးတၢ်ဒီးပှၤလီၤ. အိၣ်လၢကီၢ်အမဲရကၤ အဝဲစ့ၢ်ကီးကစၢ်အိၣ်ဒီးသူၣ်တၢ်ကစၢ်ဘါစၢ်, ဘါထုကဖၣ်ကစၢ်ကမၤဘျါက့ၤ. ပထံၣ်ဘၣ်စ့ၢ်ကီးပတံၤသရၣ်ဘၣ်ဘျုးလၢအိၣ်လၢ ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်လၢထံဂၤကီၢ်ဂၤ အဝဲစ့ၢ်ကီးဘူၣ်သကိးဘါသကိးတၢ်ဒီးပှၤ, တကးဒံးဘၣ်တံၤသရၣ်ဒိၣ်ယၤအ့ရူၣ် ပထံၣ်ဘၣ်စ့ၢ်ကီးလီၤ. အဝဲသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ, ဒီးတကးဒံးဘၣ် ဒူၣ်ဖိထၢဖိတဒူၣ်အံၤ ပှၤလၢအဘၣ်ထွဲဒီးခဲလၢာ်ခဲဆ့လၢအိၣ်လၢသရိာ်စိမိပူၤမ့ၢ်ဂ့ၤ, အိၣ်လၢ Zoom meeting ပူၤမ့ၢ်ဂ့ၤ, လၢအိၣ်လၢထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲးအပူၤ ကဘၣ်ဘျုးဘၣ်ဆိၣ်ဂ့ၤလၢနၤပှဲၤပှဲၤဘါန့ၣ်တက့ၢ်. ကစၢ်ဧၢ, ပဆၢဂ့ၤဘၣ်အဝဲသ့ၣ်တဖၣ် အိၣ်ဒီးတၢ်သူၣ်အိၣ်သးအိၣ်စ့ၢ်ကီး လၢပဝဲကစၢ်ဖိမုၣ်ဖိခွါဒီပုၢ်ဝဲၢ်ကိးဒံနီၢ်ဂၤဒဲးအဂီၢ် လၢတနံၤညါအံၤတၢ်တူၢ်လိာ်စ့ၢ်ကီးအဃိန့ၣ် ကစၢ်ဧၢ, မၤပှဲၤက့ၤအဝဲသ့ၣ်အတၢ်လိၣ်ခဲလၢာ်စ့ၢ်ကီးန့ၣ်တက့ၢ်. တနံၤညါအံၤ ပအဲၣ်ဒိးကွၢ်ထီၣ်တၢ်သးကညီၤဆူကစၢ်အိၣ်လီၤလီၤဆီဆီ လၢပ aunty တဘိအဂီၢ်လီၤ. အဝဲဒၣ်က့ၤတအိၣ်လၢပသိးကျါ မ့ၢ်အိၣ်ဒီးဘါယွၤမၤမးမၤ, မ့ၢ်မိၢ်တဂၤ မ့ၢ်ဖံတဂၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဖိခွါလၢအမ့ၢ်သီၣ်ဝ့စီၤ ဘၣ်ဒိဝဲဒၣ်ဒီး car accident ဘၣ်ဆၣ်တဘျုးဘီလီၤ. ဘၣ်ဆၣ်စံးဘျုးကစၢ်တကးတကလုာ်နီတခါဘၣ်အဃိလီၤ. ဒီးဒုးပူၤဖျဲးဒီးတၢ်မူရၤသ့ၣ်တဖၣ်ခဲလၢာ်ခဲဆ့, ဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်တၢ်ခဲလၢာ်ကဘၣ်လီၤဘၣ်စးက့ၤ ဒ်န့ၣ်အသိးကစၢ်ဧၢ, ပစံးဘျုးက့ၤနၤလၢပပၢ်ဆၣ်ဝဲဒၣ်စံးလီၤဘၣ်တၢ်ဆါဟံၣ်ဂ့ၤဂ့ၤဘၣ်ဘၣ်လံအဃိန့ၣ်လီၤ. ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ် လၢပအိၣ်ဒီးသရၣ်မုၣ်ထံဆၢလၢအမ့ၢ်ပှၤမၤသကိးတၢ်ဒီးပှၤ, အဖိမုၣ်ဖိလၢအမ့ၢ်စံၣ်စိၤသီ အဝဲဒၣ်ဘၣ်ထီၣ်တၢ်ဆါဟံၣ်ခီဖျိလၢ သွံၣ်လိာ်တုာ်ကွံာ်တၢ်ဆူးတၢ်ဆါန့ၣ်လီၤ. ဘါထုကဖၣ်လၢဖိမုၣ်ဆံးဖိအဂီၢ်အီၣ်တၢ်တဘဲဘၣ်, ဒီးအမဲာ်န့ၣ်နုာ်သးလီၤ. ဘါထုကဖၣ်လၢအဂီၢ် လီၤဆီဒၣ်တၢ် ပဖိလၢဟဲအိၣ်ကဒုဒီးပှၤအကျါလၢအမ့ၢ် Thank you အိၣ်ဝဲမုၢ်, လၢအဖိခွါဖိလၢအမ့ၢ်အတၢ်န့ၢ်သါထူလီၤ. အိၣ်ဒံးတၢ်တနံၣ်နွံလါလီၤ. ကစၢ်ဧၢ, ပကွၢ်ဖိသၣ်ရဲၣ်တၢ်ဆါဒိၣ်မး, အဂ့ၢ်ဒ်လဲၣ် အပသိၣ်တမၤတၢ်ဘၣ်, ဘၣ်သးလၢ oxygen အိၣ်လံတဘျုးဖျၢၣ်လံ, ဒီးတကးဒံးဘၣ်ပကွၢ် ကစၢ်သးဘိကတိၤတၢ်ဒီးတသ့, ဒီးကအုဒီးတသ့အဃိ ကစၢ်ဧၢ, ပကွၢ်အိၣ်ဒၣ်ဂ့ၤဂ့ၤခိၣ်ဒီးပသးတမုာ်ဘၣ်အဃိ ကစၢ်ဧၢ, တနံၤညါအံၤ ပကွၢ်တၢ်သးကညီၤဆူနၤ တမ့ၢ်ထဲပဝဲတဂၤဘါထုကဖၣ်လၢၤဘၣ်. ပဝဲယွၤအပှၤမုၣ်လၢထံလီၢ်ကီၢ်ပူၤ ထံအီၣ်ကီၢ်အကိးဂၤဒဲး ပာ်ဖှိၣ်သးလၢဖိတဂၤအံၤဒီး ပဆှၢထီၣ်လၢကစၢ်အမဲာ်ညါလၢပှၤနစၤရ့းဖိယ့ၣ်ၡူးခရံာ်မံၤ ဖိတဂၤအံၤကဘျါက့ၤဂ့ၤဘၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကဲထီၣ်တၢ်အုၣ်သးနီၢ်နီၢ်စ့ၢ်ကီးန့ၣ်တက့ၢ်. သရၣ်ဒိၣ် Richard အိၣ်ဒံးဒၣ်လၢတၢ်ဆါဟံၣ်ဖၢမုၢ်လီၤ. အဝဲတၢ်ဆါအါဒိၣ်မးလီၤ. ခီဖျိလၢအမ့ၢ်ဝဲဒၣ်ကလံၤအိၣ်ဒီးအဖံ အပသိၣ်တၢ်ဆူးတၢ်ဆါ, ဒ်န့ၣ်အသိး ကစၢ်သးမိၤဆိအ့ယၤ အိၣ်စ့ၢ်ကီးဒီး သွံၣ်ထီၣ်အိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢပသရၣ်ဒိၣ် Richard အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤဘျါက့ၤအီၤန့ၣ်တက့ၢ်. သရၣ်စၣ်စံအဖိဒိၣ်မုၣ်ဖိ ကစၢ်သးဘိယွၤ အဝဲစ့ၢ်ကီးဘၣ်ကွဲးဒၣ်အုၣ်အတဲာ် ပဘါထုကဖၣ်လၢပူၤလီၢ်ပူၤကျဲခဲလၢာ်ကဘၣ်လီၤဘၣ်စးက့ၤအသး, ဒ်သရၣ်ဒိၣ်စိ ကစၢ်သးဘိယွၤဧၢ, ဘျုးဖှိၣ်ဃိကွဲးသးဝံၤအဂ့ၤဂ့ၤဘၣ်ဘၣ်လံ ပစံးဘျုးကစၢ်ယွၤဒိၣ်မး. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ် ဘါထုကဖၣ် လီၤဆီဒၣ်တၢ် ပအိၣ်ဒီးဒူၣ်ဖိထၢဖိတဒူၣ် လၢဘၣ်ကွၢ်ဆၢၣ်မဲာ်ဒီးမိၢ်တဂၤ ကစၢ်ယွၤကိးက့ၤအီၤ ဘါထုကဖၣ်လီၤ. တၢ်ခဲလၢာ်ကစၢ်ကမၤပှဲၤက့ၤန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒိၣ်မး လၢတနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢသရိာ်စိမိပူၤ, တနံၤညါအံၤ ပကအိၣ်ဒီးပတၢ်လိၣ်သ့ၣ်တဖၣ်လီၤ. ပကအိၣ်စ့ၢ်ကီးဒီးတနံၤညါအံၤ တၢ်လၢပဝဲသ့ၣ်တဖၣ် ပဆၢန့ၢ်အီၤသ့ၣ်တဖၣ်လီၤ. ကစၢ်ဖိမုၣ်ဖိခွါတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါအံၤ လၢအမၤပဒိၣ်တၢ်ဖံးတၢ်မၤ, လၢမၤ NGO တၢ်ဖံးတၢ်မၤ, မၤ company တၢ်ဖံးတၢ်မၤ, ကိုယ်ပိုင်စီးပွားရေး ကူၣ်လဲၤမၤကၤ, တနီၤလဲၤဖံးလဲၤမၤလၢထံဆၢကီၢ်ဆၢ, တနီၤထုစံာ်မၤပှဲၤ, တနီၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ, တနီၤဖံးတၢ်မၤတၢ် လၢဘၣ်ဃးဒီးသ့ၣ်ပှၢ်ကဆီတၢ်ဖံးတၢ်မၤလၢအမ့ၢ်ဒၣ် ဆၣ်ဖိကီၢ်ဖိဒီးသ့ၣ်ခိၣ်တၢ်ဖံးတၢ်မၤကိးဂၤဒဲး, နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး. ဒ်န့ၣ်အသိး ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤကျါပှၤမၤသကိးတၢ်, ညါအဲၣ်ထူ အဝဲဒၣ်က့ၤလဲၤလီၤလၢဝ့ၢ်တကူၣ်ခီဖျိလၢအမဲဆါအဃိ ဘၣ်ဘါထုကဖၣ်လၢအဂီၢ်, ပသ့ၣ်နီၣ်ဘါထုကဖၣ်လၢအဂီၢ်ဆိၣ်ဂ့ၤအီၤ. ဒ်န့ၣ်အသိး ပအိၣ်ဒီးပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤ ညါမဲာ်ယဲၢ်လၢအိၣ်တဆူၣ် ကစၢ်ကမၤဘျါက့ၤ, တၢ်အိၣ်ဖှိၣ်ပှၤမၤသကိးတၢ်လၢအမဲာ်ညါဖီဘျုးသ့မိၢ် လၢတၢ်တဆူၣ် တၢ်အိၣ်တဆူၣ်လၢခီဖျိလၢတုာ်ကွံာ် ပဝဲၢ်ခွါကိၣ်ထိၣ်ဖိ တုၤခဲအံၤအပျိၢ်ဆါ ကစၢ်ကမၤဘျါက့ၤ, တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ခရံာ်အတၢ်အိၣ်ဖှိၣ်တဖုအံၤ, ကစၢ်သးအိၣ်စးထီၣ်လၢပှၤမၤသကိးတၢ်, စးထီၣ်လၢအသးပှၢ်ကတၢၢ်တုၤလၢအသးစၢ်ကတၢၢ် သနၢၣ်ကိးသနၢၣ်ဒဲး, ကစၢ်သးအိၣ်ဆိၣ်ဂ့ၤဘၣ်ဖိၣ်စၢၤသ့ၣ်တဖၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ မၤလၤကပီၤဘၣ်နၤ, အိၣ်စ့ၢ်ကီးဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်, ဒီးပှၤမၤသကိးတၢ်ကရူၢ်ခိၣ်နၢ်ကိးဂၤဒဲးဆိၣ်ဂ့ၤအီၤ, လါ September အဝဲသ့ၣ်အိၣ်ဒီးတၢ်မၤလိခံသီ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးကျဲးစၢးကရၢတၢ်ဟူးတၢ်ဂဲၤ ဆိၣ်ဂ့ၤဘၣ်သးစၢ်တၢ်အိၣ်ဖှိၣ်သရၣ်, သရၣ်ဟ့ၣ်သါ နကဆိၣ်ဂ့ၤအီၤ, ဃုာ်ဒီးမၤသးဘိလၢအအိၣ်ဒီးဟုသး, ဆိၣ်ဒီးဖိမုၣ်ဖိ ဒီးတကးဒံးဘၣ် တဟါညါအံၤအိၣ်စ့ၢ်ကီးဒီးကျဲးစၢးကရၢတၢ်ဟူးတၢ်ဂဲၤလၢမ့ၢ်တၢ်သတြီၤ, တၢ်သူၣ်ဝံၣ်သးဆၢ ကစၢ်သးဘိဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါလၢကနုာ်လီၤသတြီၤမၤလၤကပီၤကစၢ်ယွၤကိးဂၤဒဲး, တၢ်ခဲလၢာ်ကမ့ၢ်လၢယွၤအလၤကပီၤန့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီးလီၤဆီဒၣ်တၢ်ပၢ်သ့ၣ်တဖၣ်အဂီၢ်, တၢ်မၤလိကစၢ်ကလုၢ်ကထါလၢဟါခီ 6 နၣ်ရံၣ် ကစၢ်သးဆိၣ်ဂ့ၤဘၣ် ပၢ်သ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ တကးဒံးဘၣ် ပအိၣ်ဒီးခးတၢ် လၢအမ့ၢ်ဝဲဒၣ် တီၤဘျီတီၤသ့ၣ်တဖၣ်လၢအမ့ၢ်ဒၣ် ကစၢ်သးဝဲခးတၢ်သနၢၣ်သ့ၣ်တဖၣ် စးထီၣ်လၢပသရၣ်မုၣ်ကၠိခိၣ် ဃုာ်ဒီးပှၤမၤသကိးတၢ် ဒီးတနံၤအံၤဖိဆံးသ့ၣ်တဖၣ် ကိးဂၤဒဲးလၢလီၤကျဲသနၢၣ်ကဘၣ်ဆူၣ်လၢနၤ, ပအိၣ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, တနီၤကစၢ်သးအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲလၢအမ့ၢ်တၢ်ဆူးတၢ်ဆါ တနီၤကစၢ်သးဘိယွၤဧၢ အိၣ်စ့ၢ်ကီးဒီးတၢ်ဖံးတၢ်မၤတၢ်ကီတၢ်ခဲ, တနီၤကစၢ်သးဘိယွၤဧၢ လိၣ်ဘၣ်ဝဲဒၣ်ကစၢ်ယွၤအတၢ်စိကမီၤလၢကမၤဘျါက့ၤဟံၣ်ဖိဃီဖိ လၢဘၣ်ဆူးဘၣ်ဆါသ့ၣ်တဖၣ်လီၤ. အဃိပဘါထုကဖၣ် ဆၢဂ့ၤက့ၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢတနံၤညါအံၤဘူၣ်ထီၣ်ဘါထီၣ်ကစၢ်ယွၤအါန့ၢ်ဒံးတၢ်လၢပဃ့ ကစၢ်ဧၢ နသ့ၣ်ညါအီၤသ့ၣ်အတၢ်လိၣ်လီၤ. ဂ့ၤန့ၢ်ဒံးတၢ်လၢပကိးထီၣ် နမ့ၢ်ကစၢ်တဂၤလၢမၤတ့ၢ်လံတၢ်အဃိ, ထဲဒၣ်တမံၤပစံးဘျုးက့ၤနၤလၢနမၤတၢ်ဒီးနကမၤဒံးတၢ်လၢပဝဲဖိမုၣ်ဖိခွါသ့ၣ်တဖၣ် လၢကွၢ်ဒီးတၢ်သးကညီၤဆူကစၢ်အအိၣ်ဒီးတနံၤအံၤတီၤလီၤကဒွံကျိာ်ကိးဂၤဒဲးန့ၣ်လီၤ. ဆိၣ်ဂ့ၤဘၣ်ခွံဆၢခိၣ်ခွံဆၢခိၣ်နၢ်ကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဒံးပကီၢ်ခိၣ်ကီၢ်နၢ် ဒ်န့ၣ်အသိးကရူၢ်ခိၣ်နၢ် အဒိၣ်ကတၢၢ်တနံၤညါအံၤ ယွၤအပှၤမုၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီအတၢ်လုၢ်န့ၣ် ကမ့ၢ်တၢ်လၢတုၤထီၣ်ဘၣ်ဆူကစၢ်သးဘိယွၤအအိၣ်နီၢ်နီၢ်, ဒီးပမ့ၢ်ဟဲဒီးတၢ်ဝံတၢ်ယိး, ပမ့ၢ်ဟဲဝဲဒီးတၢ်ဂ့ၢ်အါမံၤ, ပမ့ၢ်ဟဲဝဲဒီးတၢ်သးလီၤဘှါဘၣ်ဆၣ် တနံၤညါအံၤခီဖျိလၢပမၤန့ၢ်ခရံာ် လၢအမၤဖှံထီၣ်က့ၤပတၢ်ဝံတၢ်ယိး, မၤဘျါက့ၤပတၢ်ဆူးတၢ်ဆါ, မၤမုာ်ထီၣ်က့ၤပသး, မၤဂ့ၤထီၣ်က့ၤပတၢ်အိၣ်မူသ့ၣ်တဖၣ်အံၤအဃိ, ပတၢ်ဟဲနုာ်ဒီးပတၢ်ဟးထီၣ်ကလီၤဆီ, ပှၤလၢဘၣ်ဆူးဘၣ်ဆါသ့ၣ်တဖၣ်ကအိၣ်ဆူၣ်အိၣ်ချ့ထီၣ်က့ၤခဲလၢာ်ခဲဆ့အဒိၣ်ကတၢၢ်, တနံၤညါအံၤပတၢ်ဘူၣ်ထီၣ်ဘါထီၣ်လၢအမ့ၢ်ဝဲဒၣ် တၢ်စံးဘျုးစံးဖှိၣ် ဒီးတၢ်သ့ၣ်နီၣ်ထီၣ်က့ၤစ့ၢ်ကီး ကမ့ၢ်တၢ်လၢတုၤထီၣ်ထီၣ်ဘးဆူကစၢ်အအိၣ် တမ့ၢ်လၢပဂ့ၤပဝါအဃိပဃ့က့ၤတၢ်အဘူးအလဲဘၣ်. မ့မ့ၢ်တခီ ကစၢ်အိၣ်ဒီးတၢ်အၢၣ်လီၤလၢစံးပှၤ, သုမ့ၢ်ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်, ယကဒိကနၣ်အဃိ တနံၤညါအံၤပထိၣ်ကဆှၣ်လီၤပသးလၢကစၢ်အမဲာ်ညါလၢလုၢ်ထီၣ်ကိးထီၣ် တၢ်ခဲလၢာ်သ့ၣ်တဖၣ် လၢကစၢ်ဖိမုၣ်ဖိခွါတဂၤဘၣ်တဂၤဘါထုကဖၣ် လၢပဝဲနဖိဝံသးဘါထုကဖၣ်ကိးခါဒဲးအံၤန့ၣ်, ကမ့ၢ်တၢ်လၢအတုၤထီၣ်ထီၣ်ဘးဆူကစၢ်ဒီးကစၢ်ကနၢဘၣ်, ဒီးကစၢ်ကမၤလၢပှဲၤက့ၤနံၣ်အါန့ၢ်ဒံးတၢ်လၢပဃ့, ခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပသးခုဒီးစံးဘျုးက့ၤကစၢ်ယွၤဒိၣ်မး, လၢကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးပစံးဘျုးဘၣ် ပသရၣ်သရၣ်မုၣ်ကိးဂၤဒဲးလၢအမၤသကိးတၢ် လၢတၢ်တီခိၣ်ရိၣ်မဲဒီးဆှၢယွၤအပှၤဂီၢ်မုၢ်လၢတၢ်ဘူၣ်တၢ်ဘါတကတီၢ်အံၤ, ဃုာ်ဒီးဖိမုၣ်ဖိခွါသူၣ်ဘီၣ်သးစၢ် ဒီးမိၢ်ပၢ်ကိးဂၤဒဲးလၢမၤသကိးတၢ်လၢတၢ်ဟ့ၣ်ထီၣ် လၢတၢ်သူၣ်ဝံၣ်သးဆၢ ဒီးတၢ်ရူးကစၢ်အကလုၢ်ကထါသ့ၣ်တဖၣ်, ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးပှၤလၢအမၤသကိးတၢ်လၢတၢ်ဒ့ ဒီးပပုၢ်ဒ့ခွါလၢအကွၢ်ထွဲန့ၢ်ပှၤစဲးဖီကဟၣ် ကိးဒံးနီၢ်ဂၤဒဲးစ့ၢ်ကီး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ဒီးယွၤအပှၤဂီၢ်မုၢ်ဟံၣ်ဖိဃီဒူၣ်ဖိထၢဖိကိးဒူၣ်ဒဲး လၢဘူၣ်သကိးဘါသကိးတၢ် ဒီးပမိၢ်ခရံာ်တၢ်အိၣ်ဖှိၣ်လၢ တၢ်လီၢ်အယံၤလၢထံဂၤကီၢ်ဂၤ ခီဖျိလၢ live stream သ့ၣ်တဖၣ် အပူၤမ့ၢ်ဂ့ၤ လၢ Zoom အပူၤမ့ၢ်ဂ့ၤ ကိးဂၤဒဲး ပစံးဘျုးဘၣ်သုဝဲဒၣ်ဒိၣ်မးန့ၣ်လီၤ. ခဲမးက 4 နၣ်ရံၣ်စ့ၢ်ကီးန့ၣ် ပကက့ၤထံၣ်လိာ်က့ၤပသး လၢဟါခီကျဲးစၢးကရၢအတၢ်ဘူၣ်တၢ်ဘါအဆၢကတီၢ် မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤကဒီးအသီတဘျီန့ၣ်လီၤ. ဒီးလၢ တၢ်မၤကတၢၢ်က့ၤ ပတၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပဝဲယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး ပကသးဝံၣ် ထါသးဝံၣ်အသီနီၣ်ဂံၢ် 308, ထါသးဝံၣ်အသီနီၣ်ဂံၢ် 308, ယ့ၣ်ၡူးမ့ၢ်လၢာ်ဂၢၢ်, အဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်အီၤကိးဆၢဒဲး မ့ၢ်ဝံၤဒီး ပသရၣ်ဒိၣ် အဝဲဒၣ်ကဆိၣ်ဂ့ၤပျၢ်က့ၤတၢ်စ့ၢ်ကီးန့ၣ်လီၤ. ထါသးဝံၣ်အသီ 308. ယတၢ်မုၢ်လၢ်အခီၣ်ထံး မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤယနၢ်တဘု ထဲယသန့ၤထီၣ်လၢယ့ၣ်ၡူး, ယ့ၣ်ၡူးမ့ၢ်လၢကျဲလၢယဂီၢ်, တၢ်ဂၤထဲမဲာ်ကမုာ်န့ၢ်လီၤ, တၢ်ဂၤထဲမဲာ်ကမုာ်န့ၢ်လီၤ. တၢ်ခံးမ့ၢ်ပၢ်တဒၢအမဲာ်, တၢ်ဘျုးတစှၤလီၤနီတစဲး, ကလံၤမုၢ်ဟဲဆူၣ်ဆူၣ်ဘၣ်ဆၣ်, ယနီၢ်သက့ကျၢၤဝဲလၢထါ, ယ့ၣ်ၡူးမ့ၢ်လၢကျဲလၢယဂီၢ်, တၢ်ဂၤထဲမဲာ်ကမုာ်န့ၢ်လီၤ, တၢ်ဂၤထဲမဲာ်ကမုာ်န့ၢ်လီၤ. အဆိတၢ်ဒီးအတၢ်စံးပာ်, ဖဲထံလုၢ်ဘၢမၤမုာ်ယသး, တၢ်ဝးတရံးမ့ၢ်လီၤပှီၢ်လၢ မၤစၢၤယၤဒ်သ့ဝဲဒၣ်သၢ, ယ့ၣ်ၡူးမ့ၢ်လၢကျဲလၢယဂီၢ်, တၢ်ဂၤထဲမဲာ်ကမုာ်န့ၢ်လီၤ, တၢ်ဂၤထဲမဲာ်ကမုာ်န့ၢ်လီၤ. ပသရၣ်ဒိၣ်တချုးဆိၣ်ဂ့ၤပျၢ်ဒံးတၢ်ဒီး ပကဘါထုကဖၣ် စံးဘျုးကစၢ်ယွၤအဆိလၢ ဒူၣ်ဖိထၢဖိအတၢ်ကတဲာ်ကတီၤအဂီၢ်န့ၣ်လီၤ. ဘါထုကဖၣ်. ယွၤပပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီလၢကတိၤတ့ၢ်လံတၢ်ဒီးပှၤ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ ကစၢ်ဧၢ, လၢဘူၣ်သကိးဘါသကိးတၢ် တၢ်ဘူၣ်ထီၣ်ဘါထီၣ်ကစၢ်ယွၤဝံၤအလီၢ်ခံန့ၣ်ဒီး ဟံၣ်ဖိဃီဖိဒူၣ်ဖိထၢဖိ လၢအဲၣ်ဘၣ်ပှၤ သူၣ်အိၣ်သးအိၣ်ပှၤသ့ၣ်တဖၣ် အိၣ်ဒီးတၢ်ကတဲာ်ကတီၤလၢနီၢ်ခိတၢ်အီၣ်တၢ်အီအဂီၢ်, ယွၤပကပၢ် ယွၤကစၢ်ဧၢ, နကဆိၣ်ဂ့ၤဘၣ် ဟံၣ်ဖိဃီဖိဒူၣ်ဖိထၢဖိ, ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်, နကဆိၣ်ဂ့ၤမၤစၢၤမၤလၢပှဲၤ အဆၢတဖၣ်အဆၢ တုၤတၢ်အိၣ်မူတၢ်လၢတၢ်ပှဲၤတစု, ဆိၣ်ဂ့ၤဘၣ်စ့ၢ်ကီးပှၤလၢဖီအီၣ်တ့ၢ်အီၣ်သုးကျဲၤဖံးမၤရဲၣ်ကျဲၤတၢ်ကိးဂၤဒဲး, တၢ်ဟံးတၢ်ဘါလၢအလၢာ်သ့ၣ်တဖၣ် ကစၢ်ဒုးလၢထီၣ်ပှဲၤထီၣ်, ပဝဲလၢဟံးန့ၢ်အီၤသကိးတၢ်ကိးဂၤဒဲးစ့ၢ်ကီး, ပကဒိးန့ၢ်တၢ်ဟံးတၢ်ဘါအသီလၢခီဖျိလၢကစၢ်, ဒီးတၢ်ဟံးတၢ်ဘါလၢပမၤန့ၢ်အီၤအံၤစ့ၢ်ကီးန့ၣ်, ပကဟ့ၣ်ဆၢက့ၤကစၢ်ယွၤ, ပကမူဒီးမၤလၤကပီၤကစၢ်ယွၤအဂ့ၤကတၢၢ်, ဆိၣ်ဂ့ၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤက့ၤတၢ်အီၣ်တၢ်အီသ့ၣ်တဖၣ်, ဒီးဆိၣ်ဂ့ၤက့ၤပဝဲလၢဟံးန့ၢ်အီၤသကိးတၢ်ကိးဂၤဒဲး, ထဲလၢခရံာ်အမံၤအဃိဃ့ဒီးပစံးဘျုးကစၢ်, ဒီးပဟံးန့ၢ်အီၤသကိးနဘျုးနဖှိၣ်လီၤ. တၢ်အဲၣ်ပပၢ်သးဘိစီဆှံယွၤပပၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢဒိၣ်န့ၢ်ယိာ်န့ၢ်အါန့ၢ်ထီန့ၢ်ဒံးတၢ်လၢပဃ့အီၤသ့အံၤန့ၣ်, ကလီၤဘၣ်လၢတနံၤညါအံၤပဝဲ ကစၢ်ဖိမုၣ်ဖိခွါလၢဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ, ဒီးမၤလၤကပီၤကစၢ်ယွၤ, ဃ့သကွံာ်ညါထီၣ်တၢ်ဒီးဒုးအးလီၤတၢ်အိၣ်မူလၢကစၢ်ယွၤအစုပူၤကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ, ပဖုတယီၤဒီးဒူၣ်ဖိထၢဖိသ့ၣ်တဖၣ်, လၢအိၣ်ဒီးတၢ်စံးဘျုးစံးဖှိၣ်ဒီးတၢ်သ့ၣ်နီၣ်ထီၣ်က့ၤအလိၤ, ဒီးတၢ်ဖံးတၢ်မၤလၢစုထံၣ်န့ၢ်ဝဲ ဃုာ်ဒီးတနံၤညါအံၤပဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢတနံၤညါအံၤ ဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်စိမိၤပူၤကိးဒံနီၢ်ဂၤဒဲးမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream, လၢ YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးစုထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲခဲလၢာ်, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဆိၣ်ဂ့ၤဒီးကွၢ် က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်